တဟါညါအံၤ တူၢ်လိာ်ဒီးကွဲမုာ်ဘၣ်သုဆူ ကီၢ်သူလ့ၤ Direction Reconciliation Center အသီကဒီးတဟါအံၤန့ၣ်လီၤ. ဒီးတဟါညါအံၤတၢ်လၢယအဲၣ်ဒိးတဲန့ၣ်ဒီး ဘၣ်ဃးဝဲဒၣ်ဒီး ကညီဖိအတၢ်ပၢၢ်ဆၢ လိၤလိၤ ပှၤလၢအဒုးတၢ်သ့ၣ်တဖၣ်အဂီၢ်, ပှၤလၢအဖီၣ်ကျိသ့ၣ်တဖၣ်အဂီၢ်, သုးခိၣ်သုးနၢ်သ့ၣ်တဖၣ်အဂီၢ်, ဒီးထံဖိကီၢ်ဖိသ့ၣ်တဖၣ်အဂီၢ်, ယကတိၤဒီးခိၣ်နၢ်လၢအဖီၣ်ကျိ, ခိၣ်နၢ်ဒိၣ်ထီလၢဖီၣ်ကျိသ့ၣ်တဖၣ်အဂီၢ်န့ၣ်လီၤ. တဟါညါအံၤန့ၣ် တချုးလၢပတဲတၢ်ဂ့ၢ်အဝဲန့ၣ်ဘၣ်ဒီး ပကက့ၤကဒါဆိလၢတၢ်စံၣ်စိၤတဲစိၤတစဲးဖိ, ဘၣ်မနုၤအဃိလဲၣ်, တၢ်လၢယကတဲအီၤဟီဒီး ယထံၣ်ဘၣ်ခိၣ်နၢ်ဖးဒိၣ်ဖးထီလၢအတဲလီၤတၢ်လၢ တၢ်ကစီၣ်ပူၤတမ့ၢ်ဘၣ်လၢ media ပူၤ အိၣ်ဘၣ်ဃးလၢတၢ်ဒုးတၢ်ယၤတကပၤမ့ၢ်ဂ့ၤ, ပဒုးတၢ် ပဝဲကိးဂၤဒဲးပဒုးတၢ်လီၤ. ဘၣ်ဆၣ်သနာ်က့န့ၣ်ဒီး တနံၤညါယအဲၣ်ဒိးဟ့ၣ်ဝဲဒၣ် တမ့ၢ်ဝဲဒၣ် ကိၤလၤဝါတဲလၢ အဲၣ်ဒိးမၤအါထီၣ်တစဲး ဒ်သိးလၢခိၣ်နၢ် လၢဖီၣ်ကျိဖီၣ်ဝၣ်သ့ၣ်တဖၣ် ဒီးသုးဖိသံၣ်ဖိကိးနီၢ်ဂၤဒဲး ကနၢ်ပၢၢ် တၢ်ဖီၣ်ကျိဖီၣ်ဝၣ်အဖီတၢၣ်ဒ်လဲၣ်. အဃိန့ၣ်ဒီး ပနၢ်ဟူဘၣ်လၢအဝဲသ့ၣ်တဖၣ်ဒုး တၢ်ကိးနီၢ်ဂၤဒဲးန့ၣ်လီၤ. KNU ဒုးတၢ် တဲဝဲ KNLA, KTLA, KNDO ပှၤကိးဂၤန့ၣ်ဒုးတၢ်. ဂ့ၤလံ. ဘၣ်ဆၣ်သနာ်က့န့ၣ်ဒီး တနံၤညါန့ၣ်ဒီး ပကတဲတၢ် တချုးတဲန့ၣ် ယအဲၣ်ဒိးဟ့ၣ်တၢ်ယူးယီၣ်လၢလီၤလီၤဆီဆီဒၣ်သုးဖိ, ပှၤသုးဖိသ့ၣ်တဖၣ်လၢဒုးတၢ်ဘူးသ့ၣ်တဖၣ် လၢအဖီၣ်ကျိဖီၣ်ဝၣ်ကိးနီၢ်ဂၤဒဲး, လၢတဟါညါအံၤ ဟ့ၣ်သုလၢတၢ်ယူးယီၣ်ကိးဂၤဒဲးန့ၣ်လီၤ. ကဲ ပကဟဲက့ၤကဒါဝဲဒၣ်လၢတၢ်စံၣ်စိၤတဲစိၤတစဲးဖိ, ဒီးပထံၣ်ဘၣ်လၢ 1948 ပကတဲတ့ၢ် ပကစးထီၣ်ဖဲလၢဘၣ်အူကၠံ ဃ့ထီၣ်လၢအပူၤကွံာ်ဒ်ပတတဲလၢၤဘၣ်. အဃိဒီး တၢ်လၢအပူၤကွံာ် ပှၤအဲၣ်ဒိးမၢယတဲဝဲဒၣ်ဘၣ်ဃးလၢ federal အဂ့ၢ် ဒီးဒိၣ်ယကွၢ်လၢယ post လီၤတၢ် ပှၤ comment ဝဲ ပှၤသံကွၢ်နနၢ်ပၢၢ် federal ထဲလဲၣ်, ဒီးဘၣ်ဃးတၢ်ဂ့ၢ်ဝဲန့ၣ်ဒီး ယအဲၣ်ဒိးတဲဝဲဒၣ်, ယအဲၣ်ဒိးတဲဒီး ယကတဲသုတဘျီ ဘၣ်ဃးလၢ federal, နာ်က့ယတဲတၢ်လၢ federal န့ၣ် ယတအဲၣ်ဒိးတဲဂ့ၢ်အါအါဘၣ်. မ့မ့ၢ်ယဲအိၣ်ဘၣ်လၢထံကီၢ်လၢအဒိၣ်ကတၢၢ်, ထံကီၢ်လၢအဂ့ၤကတၢၢ် လၢပကိးလၢ federal ထံအကီၢ်န့ၣ်လီၤ. ကီၢ်အမဲရကၤအံၤန့ၣ်လီၤ. အဃိဒီးပတနၢ်ပၢၢ်ဝဲဒၣ် federal ဘၣ်န့ၣ်ဒီး သုအိၣ်လၢကီၢ်ပယီၤမ့ၢ်ဂ့ၤ, သုအိၣ်လၢကီၢ်သူလ့ၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, တလိၣ်လၢသုသံကွၢ်ဘၣ် ပကျၢၤပသ့ၣ်ညါဂီၢ်ထဲလဲၣ်ဘၣ်. Federal အိၣ်ပှဲၤကလုာ်လဲၣ်, ပှၤပၢတၢ်ထံကီၢ်တဘ့ၣ်ဒီးတဘ့ၣ် အပၢတၢ်ဒ်လဲၣ် federal မ့ၢ်အိၣ်ပှဲၤကလုာ်န့ၣ်ဒီးပသ့ၣ်ညါ, အဃိဒီးပကတဲဆူညါတပတီၢ်, အဃိဒီးတနံၤညါဒီးပအဲၣ်ဒိးတဲဆိဝဲဒၣ်ဘၣ်ဃးဒီးလၢ ကညီအတၢ်ပၢၢ်ဆၢ လီၤဆီပှၤလၢပှၤဖီၣ်ကျိသ့ၣ်တဖၣ်အဂီၢ်န့ၣ်လီၤ. 1947 န့ၣ်ဒီး ပှၤကညီ demand ထီၣ်ဝဲဒၣ် ဃ့ထီၣ်ဝဲဒၣ် ကညီကီၢ်, ကညီကီၢ်လၢပသ့ၣ်ညါတ့ၢ်အီၤတၢ်လီၢ်သ့ၣ်တဖၣ်န့ၣ်ဒီး ပသ့ၣ်ညါတ့ၢ်လံ လၢ ဃ့ထီၣ်ဝဲ ဒီးပာ်ဖျါထီၣ်ဝဲ ဒီးလဲၤတီၣ်ထီၣ်ဝဲတၢ်ဆူတၢ်ဖီခိၣ်လီၤ. ပမ့ၢ်တဲလၢတၢ်ကတိၤလၢအဖုၣ်န့ၣ် ပကကွၢ်က့ၤတၢ်ကွဲးနီၣ်တစဲးဖိ တသးပ့ၤနီၣ် ကတိၤသံအီၤတဘၣ်ခဲလၢာ်ဘၣ်န့ၣ်ဒီး ကမၤန့ၢ်ဘၣ်. အဃိန့ၣ်ဒီး 1947 န့ၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး 47, 48 န့ၣ်ဒီး ပှၤကညီသ့ၣ်တဖၣ် demand ဃ့ထီၣ်ဝဲဒၣ် ကညီကီၢ်, ဒီးပကွၢ်က့ၤလၢကညီကီၢ်တၢ်ဃ့ထီၣ်ဝဲဒၣ်မ့ၢ် ပှၤလၢတီခိၣ်ရိၣ်မဲပစးထီၣ်ဖဲကီၢ်ခိၣ်စီၤဘးအူကၠံန့ၣ်လီၤ. ပကတဲတ့ၢ်မး လၢအပူၤကွံာ်ဒီး အပူၤကွံာ်ဒ်သိးယတဲကိးဒီး ပတတဲဘၣ်, ပမ့ၢ်တဲဒ်ဖးထီ မ့ၢ်ဃဲပကဘျီတၢ်စံၣ်စိၤတဲစိၤ ပှၤကညီဖိပၢသကိးတၢ် အီၣ်သကိးတၢ် ဒီးပယီၤလၢဒုးသကိးတၢ်, ဒီးကီၢ်ပယီၤန့ၣ် တၢ်သဘျ့အဆၢကတီၢ်န့ၣ် ပှၤကညီခိၣ်နၢ်အိၣ်လၢဘျီၣ်ပူၤလၢ parliament ဖဲန့ၣ်အါအါဂီၢ်ဂီၢ်လီၤ. နာ်သက့န့ၣ်ဒီး ပတတဲလၢၤဘၣ်တၢ်သ့ၣ်တဖၣ်န့ၣ်, ဘၣ်မနုၤလၢဘၣ်အူကၠံန့ၣ် ဘၣ်စးထီၣ်ဝဲဒၣ် တၢ်ပၢၢ်ဆၢ ပကိးလၢကီၢ်သူလ့ၤ revolution ဝဲအံၤန့ၣ်လဲၣ်န့ၣ်ဒီး ပကစးထီၣ်တဲဝဲအံၤန့ၣ်လီၤ. ဒီးလၢခံကတၢၢ်ဒီး ဘၣ်အူကၠံကွဲးလီၤဝဲဒၣ် constitution, ပမ့ၢ်တဲညီတၢ်လၢဘၣ်အူကၠံအတၢ် principle န့ၣ်ဒီး မ့ၢ်ဘၣ်တဲဒၣ်ကဲဝဲဒၣ်တၢ်ပၢၢ်ဆၢ constitution ပတဲသ့န့ၣ်လီၤ လၢပှၤကညီအကျိာ်. ဒီးပကွၢ်က့ၤ constitution ဝဲန့ၣ်ဒီး မ့ၢ်တၢ်လၢအဖးဂ့ၤညါလၢပှၤကညီဖိမ့ၢ်ပိာ်ထွဲဝဲန့ၣ်ဒီး ယနာ်သပှၢ်ကတၢၢ်လၢအကလဲၤတုၤလၢထံသဘျ့ကီၢ်သဘျ့န့ၣ်လီၤ. ဒီးတၢ်ကတိၤလၢဘၣ်အူကၠံပာ်လီၤဝဲန့ၣ်ဒီး တဘၣ်ဃးဒီး federal တၢ်လဲၤကျဲနီတစဲးဘၣ်. အဃိဒီးခိၣ်နၢ်တနီၤနီၤလၢမုၢ်မဆါတနံၤညါအံၤန့ၣ်ဒီး အဝဲသ့ၣ်လဲၤမၤယီနီပဲာ်ပီကျဲကျီ ဘံဘူဆးဃာ်, အနီၢ်ကီၢ်ဘၣ်အူကၠံအတၢ်ပာ်လီၤန့ၣ်ဒီး ရှဲရှဲဖိလီၤ တၢ်ကတိၤလွံၢ်ထံး, လၢတၢ်ကတိၤပာ်လီၤစုကဝဲၤအဂ့ၢ်န့ၣ်ဒီး တဘၣ်ကတိၤပာ်လီၤတၢ်စုကဝဲၤအဂ့ၢ်တဂ့ၤ, ပမ့ၢ်တဲတံာ်တၢတထံးန့ၣ် အဝဲန့ၣ် ပမ့ၢ်တဲ constitution သ့လီၤ, တၢ်သိၣ်တၢ်သီမိၢ်ပှၢ်လၢတၢ်ပၢၢ်ဆၢတၢ်လဲၤကျဲန့ၣ်န့ၣ် ပစုကဝဲၤကဘၣ်အိၣ်လၢပစုပူၤ, အဝဲန့ၣ် ပှၤကညီဖိသ့ၣ်ညါကိးဂၤဒဲး, ကညီကီၢ်ကဘၣ်တၢ်သ့ၣ် တၢ်ပာ်ပနီၣ်အီၤ လီၤတံၢ်လီၤဆဲး, ကညီကီၢ်, အဝဲန့ၣ်န့ၣ် ကီၢ်ဘၣ်ယဲၢ်တၢ်ဃ့ထီၣ် လၢပကိးလၢကီၢ်သူလ့ၤဝဲန့ၣ်န့ၣ်, အဃိဒီးလၢကတၢၢ်တ့ၢ်တဲ ပကစၢ်ဒၣ်ဝဲန့ၣ် ပဘူးပတီၢ်န့ၣ် ပကစံၣ်ညီၣ်တီနံၤဒၣ်ဝဲလီၤ. အခီပညီဒီး ပကစၢ်ထံရူၢ်ကီၢ်သဲး တၢ်ခဲလၢာ်ခဲဆ့ ပတအဲၣ်ဒိးမၤဘၣ်အၢဒီးကီၢ်ပယီၤတဘ့ၣ်န့ၣ်ဘၣ်. နတဲတၢ်ကတိၤလၢ ပျီပျီရှဲရှဲဖိလၢပှၤပၢၢ်ဆၢတၢ်သ့ၣ်တဖၣ်အဂီၢ်, အဝဲန့ၣ်န့ၣ် ပှၤလၢယိၤကျိသ့ၣ်တဖၣ်မ့ၢ် သုကနၢ်ပၢၢ် သုကနၢ်ဟူကဒီးတဘျီတဂ့ၤ, အဘျီ ဟဲသီကဒီးတဘျီ, တမ့ၢ်လၢပခိၣ်ပနၢ်မၤဒီး ဝဲပဘၣ်ဒိကနၣ်ခဲလၢာ်ခဲဆ့ ဒီးပဘၣ်ယူးယီၣ်ပာ်ကဲခိၣ်နၢ်ခဲ အဝဲန့ၣ်မ့ၢ်တၢ်လၢအဂ့ၤလီၤ. နာ်က့ဒီး ဒ်သုဖီၣ်ကျိထီၣ်အသိးန့ၣ်ဒီး ကွၢ်ဒီးသမံသမိးဂ့ၤတၢ်ဒီးခိၣ်နၢ်မၤတၢ် အိၣ်ဖျါဒ်လဲၣ်. အဃိဒီးခဲကဲပတဲဒိဘူးဒီးတၢ်စံၣ်စိၤတဲစိၤတစဲးဖိ, ဒ်သိးလၢသုကနၢ်ပၢၢ်အီၤရှဲရှဲ, မ့ၢ်ကနၣ်တုၤလၢကတၢၢ်မး သုကနၢ်ပၢၢ်, သုမ့ၢ်တကနၣ်တုၤလၢကတၢၢ်ဘၣ်န့ၣ်ဒီး ဘၣ်သ့ၣ်သ့ၣ်လၢ သုကနၣ်ဖဲတၢ်တထံၣ်ခံထံၣ်ဒီး သုပှံၤထီၣ်တၢ်ဒီးသုကပာ်ဝဲသ့. နာ်က့ဒီး သုမ့ၢ်ကနၣ်တုၤလၢကတၢၢ်န့ၣ်ဒီး သုကနၢ်ပၢၢ်အီၤရှဲ, ဒီးအကမၣ်ဖဲလဲၣ်တီၤလဲၣ်, အဂံၢ်စၢ်ဘါစၢ်ဖဲလဲၣ်တီၤလဲၣ်, ဒီးကြၢးမၤဆူၣ်ထီၣ်ဒ်လဲၣ်. တၢ်လၢယတဲန့ၣ်ဒီးမ့ၢ်ဒၣ်လၢပကတိၤဟ့ၣ်ဂံၢ်ဘါဟ့ၣ်ကူၣ်ဟ့ၣ်ဖးလိာ်သးန့ၣ်လီၤ. ယဲဒီးယဟံးပှၤတၢ်ဟ့ၣ်ကူၣ်ဟ့ၣ်ဖးကိးနီၢ်ဂၤဒဲးလီၤ. ပှၤဟဲဆိၣ်ယၤ ဟဲတွံယၤ ဟဲတဲဒ်လဲၣ်ဒ်လဲၣ်, အဝဲန့ၣ်ဒီး တၢ်ကတိၤသ့ၣ်တဖၣ်န့ၣ် လၢပဂီၢ်န့ၣ် တမ့ၢ်တၢ်အသီဘၣ်, တမ့ၢ်တၢ်ကီတၢ်ခဲလၢပဂီၢ်ဘၣ်. အဒိဒီးတၢ်ကတိၤ အိၣ်အါမးလီၤ. ပဝဲလၢအိၣ်လၢကီၢ်ချၢဒီး ပမ့ၢ်တဲနၤန့ၣ်ဒီး တၢ်ကတိၤကသီၣ်ထီၣ်ဝဲဒၣ်အါမးလီၤ. ထွံၣ်မီလီၤတၢ်, မ့ၢ်ထိမီလီၤတၢ်, ပှၤကီၢ်ချၢမီလီၤတၢ်, တၢ်ကတိၤသ့ၣ်တဖၣ်န့ၣ်ဒီး လၢပဂီၢ်န့ၣ်ဒီး တၢ်ဂ့ၢ်ကီတအိၣ်ဘၣ်. ပမ့ၢ်တဲလၢတၢ်ကတိၤလၢာ်န့ၣ် ပမ့ၢ်လဲၤတုၤလၢမူခိၣ်ခဲကၢၢ် ပမ့ၢ်တဲလီၤတၢ်န့ၣ် ပှၤကတဲလီၤ ပှၤအိၣ်လၢမူခိၣ်တဖၣ်န့ၣ် မီလီၤတၢ်, အဝဲန့ၣ်ဒီးကတဲလီၤဒ်န့ၣ်လီၤ. ပမ့ၢ်လဲၤတုၤလၢလရာ် ပမ့ၢ်တဲတၢ်လၢလရာ်န့ၣ်ဒ်န့ၣ် ပှၤလရာ်ဖိတဖၣ်မီလီၤတၢ် အဝဲန့ၣ်ကတဲဝဲဒ်န့ၣ်သ့လီၤ. ပှၤသ့ၣ်တဖၣ်န့ၣ် အဝဲမူဒါအိၣ်လၢကဘၣ်တဲတၢ်ဒ်န့ၣ်ဒီး အဝဲန့ၣ်လၢပဂီၢ်န့ၣ်ဒီး တမ့ၢ်တၢ်ကီတၢ်ခဲဘၣ်. ဒီးအဝဲလၢအဝဲတဲဝဲအဂီၢ်န့ၣ်ဒီး တမ့ၢ်စ့ၢ်ကီးတၢ်ကီတၢ်ခဲနီတမံၤဘၣ်. ပမ့ၢ်ဒၣ်ပှၤကညီကဒဲကဒဲမ့ၢ်ဂ့ၤ ပှၤဟီၣ်ခိၣ်ဖိကဒဲကဒဲလီၤ. အဃိဒီး တၢ်သ့ၣ်တဖၣ်ကြၢးလၢပနၢ်ပၢၢ်လိာ်သးခံခီယာ်ဘၣ်န့ၣ်လီၤ. ဒီးပဟဲက့ၤကဒါဝဲဒၣ်မ့ၢ်ကတၢ်ဃ့ထီၣ် ဘၣ်အူကၠံစးထီၣ် တၢ်ပၢၢ်ဆၢဒီးပာ်လီၤဝဲဒၣ် အ constitution တၢ်န့ၣ် ပတဲလၢ constitution တၢ်ဂ့ၢ်မိၢ်ပှၢ် တၢ်သိၣ်တၢ်သီမိၢ်ပှၢ်လၢပှၤသုးဖိမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ က နာ်က့မ့ၢ်ကွၢ်ဖဲန့ၣ် အါတက့ၢ်လၢသုးတဖၣ်အဂီၢ်လီၤ. ဘၣ်မနုၤလဲၣ် ဘၣ်ဃးတၢ်စုကဝဲၤ လၢအကတၢၢ်ခံထံၣ်န့ၣ်ဒီး တၢခံထံၣ်န့ၣ်ဘၣ်ဃးဒီးသုး, လၢခံထံၣ်တထံၣ်န့ၣ်ဒီး ကဘၣ်ဃးဒၣ်ဒီး three ဒီး four န့ၣ် ကဘၣ်ဃးဝဲဒၣ်ဒီး ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်တဲတၢ်ကတိၤလၢ 1900 လၢဃ့ထီၣ်ဘျီန့ၣ်ဒီး လဲၤတီၣ်ဒီး တီၣ်လီၤဆူ ဦးနု အအိၣ်န့ၣ်, ဦးနု န့ၣ်ဒီး reject ဝဲလီၤ. veto ဝဲ တတူၢ်လိာ်ဝဲဘၣ်. တတူၢ်လိာ်ဝဲဘၣ်အဃိန့ၣ်ဒီး တတူၢ်လိာ်ဝဲဘၣ်အဃိန့ၣ်ဒီး မ့ၢ်လီၤကီန့ၣ်ဒီး ဒုးန့ၢ်က့ၤ 1947 န့ၣ်ဒီး တၢ်ပၢၢ်ဆၢစးထီၣ်န့ၣ်လီၤ. ပမ့ၢ်တဲကီၢ်ပယီၤန့ၣ် တၢ်သဘျ့တနံၤလီၤ. ကီၢ်ပယီၤပူၤတၢ်သဘျ့တနံၤန့ၣ်ဒီး ဖဲကီၢ်ပယီၤန့ၣ်တၢ်သဘျ့ခါန့ၣ် ပှၤကညီဖိမၤတၢ်ဖဲန့ၣ်အါအါဂီၢ်ဂီၢ်လီၤ. မၤသကိးတၢ်အိၣ်လၢဘျီၣ်ဒိၣ်ပူၤ, ပနၢ်ဟူအီၤလၢသုးခိၣ်ဘၣ် ဖဲန့ၣ်အခါကီၢ်ပယီၤသုးခိၣ်န့ၣ်မ့ၢ်ဒၣ်ပှၤကညီလီၤ. နာ်က့ဒီးဘၣ်မနုၤလၢ တၢ်သဘျ့န့ၣ်တနံၤ ပှၤကညီတဖၣ်ဘၣ်ထုးဖးကွံာ်အသးလဲၣ်. အသ့ၣ်ညါဝဲလီၤတံၢ်လီၤဆဲး, ပှၤဘၣ်အၢသံတဖုန့ၣ်ဒီး နမၤသကိးတၢ်ဒီးနလဲၤထီၣ်လဲၤထီတန့ၢ်ဘၣ်. အဃိဒီးကအိၣ်ဒိၣ် ဒုးအိၣ်ထီၣ်ဝဲဒၣ်တၢ်ပၢၢ်ဆၢခံထံၣ်လၢအဒိၣ်ဒိၣ်မုၢ်မုၢ်လၢကတိၤပာ်လီၤတၢ်စုကဝဲၤဂ့ၢ်တဂ့ၤ ပှၤကညီဖိကဘၣ်ဟံးဃာ် ကျၢၤမုဆူ, ဒီးတၢ်ခံထံၣ်အံၤဒ်ပထံၣ်ဘၣ်လၢလဲၤဝဲဒၣ်တုၤမုၢ်မဆါတနံၤညါအံၤန့ၣ်လီၤ. ကညီကီၢ်ကဘၣ်တၢ်ပာ်ပနီၣ်အီၤလီၤတံၢ်လီၤဆဲး, အဝဲပဟံးအဝဲဒၣ် လၢသုးတဖၣ်ဒီး အဝဲဒၣ်ဟံးမူဒါလီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်ဒီးသုး တၢ်ခံထံၣ်တၢ်ဖီခိၣ်တၢ်ကတိၤခံထံၣ်န့ၣ်ဒီး သုးလၢဟံးဃာ်ဝဲန့ၣ်ဒီး အမ့ၢ်တပာ်ဒိၣ်ဝဲလၢနီၣ်ဂံၢ်တၢဘၣ်, မ့ၢ်ပာ်ဒိၣ်ဝဲဒၣ်လၢနီၣ်ဂံၢ်သၢခံထံၣ်ဒီး နီၣ်ဂံၢ်သၢခံထံၣ်လဲၤတၢ် မ့ၢ်တဘၣ်လီၢ်ဘၣ်စးဘၣ်န့ၣ် နကျဲကမၤသးဒ်လဲၣ်. ပှၤသုးဖိ ပှၤလၢအဖီၣ်ကျိ ပှၤလၢအၢၣ်လီၤအသးသ့ၣ်တဖၣ်န့ၣ် အဝဲန့ၣ်မ့ၢ်ဒၣ် ပတဲအိၣ်ထီၣ်တကဲး အဃိဒီးပကလဲၤဆူညါ ဒီးပမ့ၢ်တဲလၢတၢ်ကတိၤအလၢာ်န့ၣ်ဒီး လၢခံန့ၣ်ဒီး တၢ်ပၢၢ်ဆၢန့ၣ်စးထီၣ်လီၤ. တၢ်ပၢၢ်ဆၢစးထီၣ်ဘျီန့ၣ်ဒီး နာ်က့ယကွၢ်လၢဘၣ်အူကၠံဃ့ထီၣ်ဝဲဒၣ်ထံကီၢ်, ဒီးတၢ်လၢယမၤသ့ၣ်တဖၣ်ဒီး ယကွၢ်အံၤလၢ ပှၤသိၣ်လိဝဲအိၣ်ပာ်လံ, ဒီးအိၣ်ဒၣ်လၢယမၤဒုးသ့ၣ်နီၣ်ထီၣ်က့ၤ, ယကွၢ်အံၤလၢသရၣ်တဂၤသိၣ်လိဝဲဒၣ်န့ၣ်ဖးရှဲ, ဒီးယမၤအါထီၣ်တစဲးဖိတမှဲးဖိ, ဒီးအဝဲဒၣ်ဒ်သိးလၢပှၤကနၢ်ပၢၢ်ရှဲထီၣ်ဝဲဒၣ်, အဃိန့ၣ်ဒီး ယပာ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တစဲးတမှဲးန့ၣ်လီၤ. ဒ်သိးလၢပှၤကိးဂၤဒဲးကနၢ်ပၢၢ်, အဃိဒီး လၢဖဲန့ၣ်ဒီးပာ်လီၤစ့ၢ်ကီးဝဲဒၣ် တၢ်ဂ့ၢ်လၢပကမၤန့ၢ်ထံမၤန့ၢ်ကီၢ် ကျဲအိၣ်စ့ၢ်ကီးဝဲဒၣ် ကျဲတအိၣ်ဘၣ်န့ၣ်တမ့ၢ်ဘၣ်, အဝဲဘၣ်ဃးဒီးထံသဘျ့ကီၢ်သဘျ့လီၤ. လၢပကမၤန့ၢ်ထံသဘျ့ကီၢ်သဘျ့ကျဲအိၣ်ဝဲဒၣ် တဲဒုၣ်ဒါသးမ့ၢ်အိၣ်န့ၣ်ဒီးကဟ့ၣ်ပှၤ, အဝဲန့ၣ်တၢ်ကတိၤတထံၣ်ဒီး လၢနီၣ်ဂံၢ် 1 နံၣ်လံ, လၢ 1949 လၢ 48 န့ၣ် အဝဲလဲၤဃ့ဝဲတန့ၢ်ဘၣ်, ဒုၣ်ဒါတၢ်သးအိၣ်တအိၣ်ဘၣ်. အဃိဒီး ခံထံၣ်ဒီးပစုကဝဲၤမ့ၢ်လၢမ့ၢ်ပှဲၤ, ပဒုးဒၣ်မ့ၢ်ပကျိချံကျိချံဝီ ကျိချံဝီသးမ့ၢ်အါန့ၣ်ဒီး ပကဒုးဖျိဝဲဒုးလီၤပှီၢ်ကွံာ်အီၤ, ဒုးဟါမၢ်ကွံာ်အီၤ အဝဲန့ၣ်န့ၣ်ဒီး တၢ်တထံၣ်န့ၣ်ကဲ option မး မ့ၢ်တဲတၢ်ကတိၤလၢန့ၣ်, နကီၢ်ဘၣ်အုယံၤဒ်တအဲၣ်ဒိးမၤတၢ်ဒ်န့ၣ်ဘၣ်. နကွၢ်က့ၤလၢအတၢ်သိၣ်တၢ်သီမိၢ်ပှၢ်လၢနီၣ်ဂံၢ် 3 နီၣ်ဂံၢ် 4 န့ၣ်ဒီး တၢ်ဂ့ၢ်တထံၣ်န့ၣ်ဒီး အနီၢ်ကီၢ်န့ၣ်ဒီး အိၣ်ဒၣ်တၢ်လၢ option လီၤ. ခီဖျိဒီး ကျဲမ့ၢ်တအိၣ်လၢၤဘၣ်, တဲမ့ၢ်တန့ၢ်ဘၣ်, မ့ၢ်ဘၣ်ဒုးလၢပျၢ်ဒီး ပကမၤလၢပျၢ်ယၤန့ၣ်သ့. နာ်က့ပဖးက့ၤတၢ်စံၣ်စိၤတဲစိၤန့ၣ်ဒီး မၤဝဲဘူးကပျၢ်ညါက့ၤအီၤ လၢအ့စ့ၣ်တၢ်ဒုးဒီး ဒုးလီၤ နွံမံၤလးအိၣ်တ့ၢ် နွံမံၤလး တၢ်ဂ့ၢ်တဖၣ်န့ၣ် ပတတဲလၢၤဘၣ်. အဃိန့ၣ်ဒီး လၢခံကတၢၢ်ထံၣ်ဒီး လၢတၢ်ဆီၣ်သနံးကျဲအါကပၤ လၢကျဲအါဘိတၢ်ဆီၣ်သနံးအဃိန့ၣ်ဒီး ပကမၤန့ၢ်က့ၤထံကီၢ်သ့ ဒီးတၢ်ကတိၤတထံၣ်ညါအံၤန့ၣ်ဒီး အဝဲအံၤမ့ၢ်တၢ်ကတိၤလၢ တၢ်ဒီးပှၤမုၢ်မဆါတနံၤညါအံၤ လၢပဝဲပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး မ်ပကပာ်သူၣ်ပာ်သးသကိး, ခီဖျိကျဲလၢပကန့ၢ်သၢထံၣ်ဝဲန့ၣ်န့ၣ် ပမ့ၢ်ဟဲက့ၤလၢ ကၠီၣ်ဘၣ်အူကၠံအ constitution လၢအပာ်လီၤဝဲတၢ်နဲၣ်ကျဲဝဲန့ၣ်ဒီး ကညီကီၢ်န့ၣ်တန့ၢ်န့ၣ်တသ့ဘၣ်. လၢပကိးလၢကီၢ်သူလ့ၤန့ၣ် ကဘၣ်အိၣ်ဖျါထီၣ်လၢဟီၣ်ခိၣ်တဘ့ၣ်အံၤအမဲာ်ညါ ဒ်ပှၤကလုာ်တကလုာ်ထံကီၢ်တဘ့ၣ်အသိးန့ၣ်ဒီး အိၣ်ဖျါထီၣ်ဝဲဒၣ် သ့ဝဲဒၣ်သပှၢ်ကတၢၢ်န့ၣ်လီၤ. ပမ့ၢ်ဟဲက့ၤဖဲန့ၣ် ဒီးတၢ်လီၢ်လၢအဃ့ထီၣ်ဝဲန့ၣ်ဒီး ပသ့ၣ်ညါလံ တၢ်လီၢ်တဘျုးတီၤ လၢတနီသရံၣ်ကီၢ်ဒိၣ်မ့ၢ်ဂ့ၤ, အ့ယၤဝ့ဒံ, အ့စ့ၣ်ကီၢ်ရ့ၣ်, အ့သးဝ့ဒံကီၢ်ရ့ၣ်, ချၢၣ်လွံၢ်ထူၣ်ကီၢ်ရ့ၣ်, တၢ်လီၢ်သ့ၣ်တဖၣ်န့ၣ်, အဃိန့ၣ်ဒီး ပမ့ၢ်ကွၢ်က့ၤ တၢ်ယဲၢ်ဘ့ၣ်တၢ်လီၢ်ဖးဒိၣ် ယဲၢ်ဘ့ၣ်အံၤန့ၣ်ဒီး ပမ့ၢ်ကွၢ်က့ၤဒီးမ့ၢ်တၢ်လီၢ်လၢအကြၢးဘၣ်ဆၢခဲဒီးပှၤကညီဖိ, ဘၣ်မနုၤပှၤကညီဖိအိၣ်တၢ်လီၢ် ခီဖျိဒီး 95, 95 မျးကယၤန့ၣ် ပှၤကညီအိၣ်လီၤတၢ်လီၢ်သ့ၣ်တဖၣ်အံၤ တနီၤနီၤဒ် 100 ပှဲၤပှဲၤလီၤ. ဒီးပသ့ၣ်ညါဒီး လၢခံကတၢၢ်န့ၣ်ဒီး တၢ်ပၢၢ်ဆၢလဲၤတဆီတဆီ ပှၤကညီဖိစးထီၣ်ဒုးတၢ် ဒီးမၤတၢ်ဂ့ၤကတၢၢ်ဒိၣ်မးန့ၣ်လီၤ. ပမ့ၢ်တဲလၢပပာ်လုၢ်ပာ်ပှ့ၤ ပှၤလၢအသံကိးနီၢ်ဂၤဒဲးဒီး အတၢ်သံဝဲဒၣ်လၢ စီၤဘၣ်အူကၠံအတၢ်ပာ်လီၤဝဲန့ၣ်လီၤ. ဒီးပှၤထၢသုးထၢသံၣ်ကိးနီၢ်ဂၤ ကသံလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အဃိဒီး သံဂ့ၢ်မူပှၤသ့ၣ်တဖၣ်န့ၣ် မၤလၢာ်သးအီၣ်သူအီၣ်ကလီ မၤဟ့ၣ်လီၤသး အတၢ်မုၢ်လၢ်န့ၣ်ဒီး ကီၢ်သူလ့ၤဒီး မ့ၢ်အိၣ်ဖျါထီၣ်လၢဟီၣ်ခိၣ်တဘ့ၣ်အံၤအချၢန့ၣ်ဒီး အသးမံလီၤ. အဖိအလံၤမ့ၢ်အိၣ်ဘၣ်လၢထံသဘျ့ကီၢ်သဘျ့ဒီးအသးမံလီၤ. အဃိဒီးမၤဝဲဒၣ် ဒီးတၢ်လီၢ်လၢခံကတၢၢ်န့ၣ်ဒီး ပကွၢ်ဝဲလၢပ KNU က့ၤမၤက့ၤတၢ် က့ၤဟံးထီၣ်က့ၤတၢ်လီၢ် က့ၤစွဲလီၤက့ၤဟီၣ်ခိၣ်ဝီ KNLA လၢပၢဘၣ်ဝဲဒၣ် ပတဲတ့ၢ်မးလၢသုးက့နွံဘ့ၣ် လၢမုၢ်မဆါတနံၤညါ သုးက့တၢတုၤလၢသုးက့နွံ တၢ်လီၢ်ဝဲန့ၣ်ဒီးမ့ၢ် ပကတဲတ့ၢ်မးလၢပကီၢ်သူလ့ၤ သ့လၢလၢပှဲၤပှဲၤန့ၣ်လီၤ. မ့မ့ၢ်လၢဒ်သိးလီၤလၢထံထၣ်စွ့သ့ၣ်တဖၣ်န့ၣ်ဟီဒီး မ့ၢ်ပဂုာ်န့ၢ်အီၤကန့ၢ်ထဲလဲၣ် ပတသ့ၣ်ညါ. နာ်က့န့ၣ်ဒီး ပနာ်လၢတၢ်လီၢ်လၢပတၢ်ပၢၢ်ဆၢပအိၣ်ဒီးပသုးမုၢ်ဒိၣ်တၢ်လီၢ် လၢသုးက့နွံဘ့ၣ်အပူၤဝဲန့ၣ်ဒီး ပနာ်လၢပကိးလၢကီၢ်သူလ့ၤဘူး လၢလၢပှဲၤပှဲၤဒ်န့ၣ်လီၤ. အဃိန့ၣ်ဒီး ဘၣ်ဃးလၢသုးက့တဘ့ၣ်ကီၢ်ရ့ၣ်အိၣ်ပှဲၤဘ့ၣ်ပှဲၤဘ့ၣ်ဒီး ပတတဲလၢၤဘၣ်သုသ့ၣ်ညါလီၤ. အဃိန့ၣ်ဒီး ပကွၢ်က့ၤတၢ်အိၣ်သး ဒီးပှၤကညီဖိသ့ၣ်တဖၣ်ဒုးတၢ် ပနၢ်ဟူဘၣ်လံ ဒုၣ်ဒါလံာ်အီၤတဘျုးဘျီ ဘၣ်အူကၠံနာ်က့ ဒုၣ်ဒါလံာ်အီၤချုး ရီဘၣ်စၢ် ပဖုရီဘၣ်စၢ် ကီၢ်ခိၣ်ရီဘၣ်စၢ် ကီၢ်ခိၣ်မါဘၣ်စၢ် ဒုၣ်ဒါလံာ်အီၤချုး ဟးထၢၣ်သးမှ့သ့ၣ်တဖၣ် ဖုဘိၣ်မၠါဒၣ်လဲာ် ဖုဘိၣ်မၠါဒီး လံာ်အီၤဝဲတချုးဘၣ်နာ်က့ဒီး သူလၢာ်တၢ်ဆၢကတီၢ်ဒီးပယီၤအိၣ်က့ၤ ဝဲန့ၣ် အဃိဒီး ဝဲဒၣ်ပချုးန့ၢ်လၢဘိၣ်မၠါအကၠိလီၤ. လၢအဝဲသ့ၣ်တဖၣ်အကၠိန့ၣ် ပတချုးဘၣ်. ဖုဘိၣ်မၠါအကၠိန့ၣ်ဒီးပချုးန့ၢ် တၢ်ဖံးတၢ်မၤသ့ၣ်တဖၣ် ဒီးပမ့ၢ်ဘၣ်ကွၢ်က့ၤနီၤ ဖုဘိၣ်မၠါဒီးတၢ်ကူၣ်ဘၣ်ကူၣ်သ့ဒုး ဒိၣ်ဒိၣ်ထီထီတအိၣ်ဘၣ် ဖဲအကၠိဆၢကတီၢ် ဖဲလၢအပၢတၢ် နကမ့ၢ်ဘၣ်ဃးလၢသုးဂ့ၢ်ဝီတပၤန့ၣ် မၤတဲာ်တဲာ်ဖျုးဖျုးဖးန့ၢ်ဒံးညါ လၢတၢ်ဂံၢ်ဆူၣ်ဘါဆူၣ်တကပၤန့ၣ် အဃိန့ၣ်ဒီး ပကွၢ်လၢဖုဘိၣ်မၠါန့ၣ် ဟီဒီးပှၤကအိၣ်လၢအကပၤလၢပှၤကဟ့ၣ်ကူၣ်ဟ့ၣ်ဖး ဒ်သိးလၢထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး မ့ၢ်ပှၤလၢဂံၢ်ဆံးဘါစၢ် ဒီးဖုဘိၣ်မၠါဒီးနသ့ၣ်ညါပှၤကစၢၢ်ခိၣ်ကလိကျါလီၤ. အဃိန့ၣ်ဒီး ပ ပှၤဟဲထီၣ်အါတက့ၢ်လၢပှၤအိၣ်လၢခူပူၤဝ့ၢ်ပူၤသ့ၣ်တဖၣ် ဟဲအိၣ်လၢအကပိာ်ကပၤ ဒီးဟ့ၣ်ကူၣ်ဟ့ၣ်ဖးဒီး တၢ်ကတိၤလၢအမ့ၢ်ဝဲဒၣ် ပမ့ၢ်တဲတၢ်ကတိၤလၢအမ့ၢ်ဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့န့ၣ် ဟံးဃာ်ဝဲကကၠီဒီး နာ်က့ဒီးပှၤလၢအိၣ်လၢကပၤပှၤကူၣ်ဘၣ်ကူၣ်သ့တဖၣ်န့ၣ် အါတက့ၢ်လၢအဝဲသ့ၣ်တဖၣ်သူၣ်ပိၢ်သးဝးဝဲဒၣ်လၢ တၢ်ကသူၣ်ထီၣ်ဝဲဒၣ် federal ထံကီၢ် လၢကီၢ်ပယီၤဒီတဘ့ၣ်ညါကအိၣ်ဃုာ် ကဖံးအီၣ်ကမၤအီၣ်ဒ်လဲၣ် ကအီၣ်သကိးဒ်လဲၣ်. အဃိန့ၣ်ဒီး မ့ၢ်တဲလၢ တၢ်ကတိၤအဖုၣ်ဒီးဖုအိၣ်မးန့ၣ်ဒီး ခီဖျိလၢအစိၤဆၢကတီၢ်ပှၤကူၣ်ဘၣ်ကူၣ်သ့လၢကဟ့ၣ်ဂံၢ်ဘါအီၤလၢထံသဘျ့ကီၢ်သဘျ့န့ၣ်စှၤ, အဃိဒီးအဝဲသ့ၣ်တဖၣ်န့ၣ်ဒီး မ့ၢ်တဲလၢခံကတၢၢ်ဒီး federal တၢ်ကတိၤဝဲအံၤမ့ၢ်ဂ့ၤ တၢ်ဖံးတၢ်မၤခဲလၢာ်ခဲဆ့ လုၢ်ဒိၣ်စိဒီးလီၤမၢ်က့ၤဝဲဒၣ် ပတဲသ့န့ၣ်လီၤ. ဒီးတအၢဘၣ် စိၤဆၢကတီၢ်မ့ၢ်နီၤ တဲတ့ၢ်မး နာ်က့ပကဲက့ၤကဒါအံၤဖဲတချုးတၢ်ဆဲးလီၤ NCA ပတဲဝဲ 2014-15 ပယီၤန့ၣ်သ့ၣ်ညါဝဲလီၤတံၢ်လီၤဆဲးလံ. စးထီၣ်လၢ ဒ်သိးယသ့ၣ်ညါ ဖုဘိၣ်မၠးဒုးတၢ်လၢ တုၤလီၤလၢ 2000 ပတဲတ့ၢ်မးလၢ 2000 န့ၣ်န့ၣ် ပကီၢ်သူလ့ၤန့ၣ်ဒီး ပတၢ်မၤစၢၤဒိၣ်မုၢ်တအိၣ်ဘၣ်, ဒီးပပှၤကူၣ်ဘၣ်ကူၣ်သ့တအါဘၣ်. ပမ့ၢ်တဲတၢ်ကတိၤအလၢာ်န့ၣ်န့ၣ် ပှၤလၢအကဆီၣ်ထွဲဒၣ်တၢ်ပၢၢ်ဆၢဒီးလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်အိၣ်သးလၢတၢ်သ့ၣ်ညါနၢ်ပၢၢ်ထံရူၢ်ကီၢ်သဲး ဘၣ်ဃးဒီးထံသဘျ့ကီၢ်သဘျ့န့ၣ်ဒီး မ့ၢ်တဲစှၤ. အဃိန့ၣ်ဒီး ပယီၤန့ၣ်သ့ၣ်ညါတၢ်ဂ့ၢ်အဝဲန့ၣ်လီၤတံၢ်လီၤဆဲးအဃိန့ၣ်ဒီး ဖဲန့ၣ်န့ၣ်အဆၢကတီၢ်န့ၣ်ဒီး ပထံၣ်ဘၣ်လၢ UN United Nation လၢ IOM မ့ၢ်ဂ့ၤ အဝဲအိးထီၣ်ဝဲဒၣ် တၢ်ခွဲးတၢ်ယာ်လၢပှၤကညီဖိတဖၣ်ကဘၣ်ဟဲဆူထံဂုၤကီၢ်ဂၤလီၤ. ဖဲန့ၣ်န့ၣ် လၢ 2000 န့ၣ် ပှၤကညီဖိတနီၤန့ၣ်ဟဲဆိပာ်လံ. နာ်က့ဒီးဖဲဖဲန့ၣ်ဒုး ကဲသိးတၢ်ခွဲးတၢ်ယာ်လီၤဘီလီၤမုၢ်လၢပှၤလၢကဘၣ်ဟဲသ့ၣ်တဖၣ်လီၤ. တနီၤ 2006 န့ၣ်ဒီးစးထီၣ်ဟဲလံ. အဃိန့ၣ်ဒီး ဒုၣ်ဒါန့ၣ်သ့ၣ်ညါဝဲ ပှၤတဖုအံၤဒီးပဒုးအီၤအနံၣ်တုၤအံၤလါတုၤအံၤန့ၣ်ဒီး အတၢ်မၤစၢၤမးတအိၣ်ဘၣ်, ပှၤကူၣ်ဘၣ်ကူၣ်သ့တအိၣ်ဘၣ်, ပှၤလၢကဆီၣ်ထွဲအီၤန့ၣ်တအိၣ်ဘၣ်. နာ်က့ဒီးခဲခဲအံၤဒီး အဖိအလံၤအသူၣ်အထံသ့ၣ်တဖၣ် ကလဲၤရၤလီၤသးလၢဟီၣ်ခိၣ်ဒီတဘ့ၣ်ညါအပူၤဒီး အသီမဲာ်ညါနံၣ် 10 ပာ်ဝဲကဲလၢယဲၢ်နံၣ်လီၤ ပှၤကညီ အသ့ၣ်ညါဝဲတၢ်ဝဲဒီး ပှၤသ့ၣ်တဖၣ်ဒီး မ့ၢ်ဆီၣ်ထွဲတၢ်ပၢၢ်ဆၢဝဲဒီး လီၤတံၢ်လံဘီမုၢ်ကလီၤပှီၢ်လီၤ. ကီၢ်ပယီၤဘီမုၢ် တၢ်ခဲလၢာ်ခဲဆ့န့ၣ်ဒီး ကဟးဂီၤလီၤ. ခီဖျိဒီး မ့ၢ်တဟးဂီၤန့ၣ် ပှၤတဖုဒီးကသူၣ်ထီၣ်အထံအကီၢ်န့ၣ်လီၤ. အနီၢ်ကီၢ်တၢ်ဂ့ၢ်မိၢ်ပှၢ်လၢဘၣ်အိၣ်ယံာ်ပာ်လီၤန့ၣ် တမ့ၢ်လၢကဒုးလီၤပှီၢ်သုးမီၤစိရိၤ ကဒုးဟးဂီၤမီၤစိရိၤမး အဝဲအဲၣ်ဒိး separation အဝဲဒၣ်အဲၣ်ဒိးထုးဖးအသး အိၣ်ဒံးပှၤတကလုာ် မၤသကိးတၢ်ဒံးပှၤကလုာ် country to country မၤသးထံကီၢ်ဆူထံကီၢ် အဝဲဒၣ်နီၢ်ကီၢ်န့ၣ် တၢ်တိာ်တၢ်မုၢ်လၢ်န့ၣ်ဒ်န့ၣ် တမ့ၢ်လၢကဒုးကဆီတလဲ ပယီၤတၢ်ပၢတၢ်ပြး ကဆီတလဲပယီၤ အပဒိၣ်ပပှၢ်တၢ်သ့ၣ်တဖၣ်န့ၣ်တမ့ၢ်ဘၣ်. အဝဲကတိၤတၢ်ဖဲဒၣ် ပကစံၣ်ညီၣ်တီန့ၢ်ပဘူၣ်ပတီၢ်ဒၣ်ဝဲ ပကညီကီၢ်န့ၣ် ပကဘၣ်ပာ်ပနီၣ် တၢ်ကဘၣ်ပာ်ပနီၣ်လီၤတံၢ်လီၤဆဲး. အဃိဒီး တၢ်လၢပကစံၣ်ညီၣ်တီပဘူၣ်ပတီၢ် ပဘူၣ်ပတီၢ် ပထံရူၢ်ကီၢ်သဲးဒၣ်ဝဲန့ၣ် ကဘၣ်မ့ၢ်ပှၤကညီ ပှၤကီၢ်သူလ့ၤဖိအတၢ်လီၢ်န့ၣ်န့ၣ် အဝဲန့ၣ်တၢ်ဂ့ၢ်မိၢ်ပှၢ်လၢဘၣ်အိၣ်ယံၤ စးထီၣ်ဝဲ နာ်က့ဒီးပဝဲလၢပအိၣ်ဆၢဒၣ်ဒ်သိးပတဲမ့ၢ်ပှဲၤလံ ဟဲက့ၤလီၤတဆီတဆီဒီး တၢ်ဂ့ၢ်ဆံးဘါစၢ်လီၤမၢ်ဖဲလဲၣ်. ဒီးဖဲဖဲန့ၣ်န့ၣ်ဒီး ပမ့ၢ်တဲလၢတၢ်နံၣ်ကးဒီးလၢ 2000 န့ၣ်န့ၣ် ပတဲလၢ 62 န့ၣ် 67, 68, 95 ကွဲး တုၤလီၤလၢ 2000 န့ၣ်ဒီး ပမ့ၢ်တဲတၢ်ခဲလၢာ်ခဲဆ့တၢ်ပၢၢ်ဆၢန့ၣ်ဒီး ပပှၤကညီဖိ ကီၢ်သူလ့ၤဖိန့ၣ် ဘၣ်ထဲကပၢၤထဲကဝါလီၤမးန့ၣ် ပယီၤမၤတန့ၢ်ဘၣ်. အဃိဒီးပယီၤန့ၣ်ဒီးသ့ၣ်ညါဝဲလၢ ပှၤကညီဖိဝဲဒီးကဘၣ်ဟဲဆူ ကီၢ်ချၢဒီးကကူၣ်သ့ကူၣ်ဘၣ်ဒီး ဒီးကသ့ၣ်ညါနၢ်ပၢၢ်တၢ် ဒီးကဆီၣ်ထွဲမၤစၢၤက့ၤအပှၤ တၢ်ပၢၢ်ဆၢဝဲဒီးလီၤတံၢ်လံအဃိန့ၣ်ဒီး ကီၢ်ဝဲဒီးကဟဲအိၣ်ဖျါထီၣ်ဒီး ပၢပြးတၢ်ခဲလၢာ်ခဲဆ့န့ၣ် ကဂ့ၤဒိၣ်န့ၢ်ဒံး အဝဲသ့ၣ်ဒံး အဝဲသ့ၣ်လူၤဝဲတချုးလၢၤဘၣ် နၢ်ပၢၢ်ဝဲလံ. အဃိဒီးလၢခံဒီး မ့ၢ်ဘၣ်တဲတၢ်ကတိၤလၢာ်န့ၣ်ဒီး 2014, 15 န့ၣ်ဒီး ကိးဝဲဒၣ် NCA, National Ceasefire အဃိန့ၣ်ဒီး ပထံၣ်ဘၣ်လၢပှၤမၤဒၣ် National Ceasefire Agreement ဝံၤတဘျီဃီန့ၣ်ဒီး KNU ခိၣ်နၢ်တနီၤဒီး ပာ်ကဖိအသးအိၣ်ယံၤနၤဧၢ, ပဒုးဒၣ်နံၣ်တုၤလါတုၤအံၤန့ၣ်ဒီး ပတန့ၢ်ဘၣ်တၢ်ခွဲးတၢ်ယာ်ကါအံၤဘၣ်, အဝဲမ့ၢ်တၢ်ခွဲးတၢ်ယာ်လၢအဂ့ၤ, မ့ၢ်တၢ်ခွဲးတၢ်ယာ်လၢ ပဂဲၤလိာ်တ့ၢ်လၢပတန့ၢ်ဘၣ်နီတဘျီဘၣ်. အနီၢ်ကီၢ်ကီၢ်ဟီန့ၣ်န့ၣ် တကပၤဟီန့ၣ်မ့ၢ် ဒ်သိးတၢ်ဆိကမိၣ် တကပၤဟီန့ၣ်ဒီး ဒုၣ်ဒါကသ့ၣ်ညါဘၣ်ဝဲလံ. ပှၤတဖုနမၤတတဲာ်ဒ်သိးလၢအပူၤကွံာ်ဒီး ခဲခဲဒီးကကူၣ်ဘၣ်ကူၣ်သ့အါထီၣ်, နၢ်ပၢၢ်နၢ်ဘှါအါထီၣ်, အဃိန့ၣ်ဒီး လၢခံကတၢၢ်မ့ၢ်ဘၣ်တဲန့ၣ်ဒီး ပှၤ KNU ခိၣ်နၢ် လၢ အဝဲမၤသးလၢ သးကတုၤလၢတၢ်ဂ့ၢ်ဝဲန့ၣ်ဒီး ပတဲတုၤလၢလဲၤလီၤဘျီန့ၣ်ဒီး ဘံဘူဆါဃၣ်, တဲလၢဘံဘူဆါဃၣ်သ့လီၤ. ဒီးတၢ်ခဲလၢာ်ခဲဆ့န့ၣ် ဖုၣ်လံာ်ဖုၣ်ထီ လဲၤခံလဲၤကဒါ လၢတချုးတုၤလၢတၢ်စဲ NSA န့ၣ် ပှၤကညီန့ၣ် တၢ်အိၣ်ဃူအိၣ်ဖိးဒီး ကလုာ်တဖျၢၣ်ဃီ, နာ်က့ဒီးတုၤလၢတၢ်စဲ NSA န့ၣ်ဒီး ပထံၣ်ဘၣ်လၢခိၣ်နၢ် ပြူထီပြါလီၤတၢ်ခဲလၢာ်ခဲဆ့ဒီးတဘၣ်လီၤဘၣ်စးဘၣ်. အဃိဒီးကဲဝဲဒၣ်ပယီၤ သ့ၣ်ညါဝဲဒၣ် ပ strategy လီၤတံၢ်လီၤဆဲး ပတၢ်ဂံၢ်ဆံးဘါစၢ် ပတၢ်ခဲလၢာ်ခဲဆ့န့ၣ်ဒီး သ့ၣ်ညါမၤသူတ့ၢ်လံဝဲဒီးသူဝဲန့ၣ် ရဲၣ်ရဲၣ်ဒံးလီၤ. အဃိန့ၣ်ဖဲန့ၣ်ဆၢကတီၢ်န့ၣ်ဒီး KNU သ့ၣ်တဖၣ်ဒ်ဆိကမိၣ်လၢန့ၢ်ဘၣ်တၢ်ခွဲးတၢ်ယာ်ဝဲဒီးကမၤလၢအဂ့ၤကတၢၢ်န့ၣ်လီၤ. ဒီးပထံၣ်ဘၣ်ဂ့ၤ လၢအပူၤကွံာ် ယံာ်ဒီးယံာ်ထီၣ်ဒီး တၢ်ခဲလၢာ်ခဲဆ့ တုၤဒၣ်လဲာ်လၢ ပကီၢ်သူလ့ၤန့ၣ်ဒီးပခိၣ်ပနၢ် ပတဲမုၢ်ကွံာ်ဒ်လံ, ကီၢ်သူလ့ၤတၢ်ကဘၣ်သူၣ်ထီၣ်ဝဲဒၣ် ထံသဘျ့ကီၢ်သဘျ့လီၤန့ၣ်ဒီး ကီၢ်သူလ့ၤ အဝဲဒၣ်လၢ KNU လၢမၤတၢ်လၢအဒိၣ်ထီၣ်သ့ၣ်တဖၣ်န့ၣ်ဒီး အဝဲမၤတတူၢ်လိာ်လၢၤဝဲဘၣ်, တပှ့ၤဘၣ်ဒၣ်လဲာ်အမံၤဘၣ်. အဃိန့ၣ် အဝဲကတိၤတၢ်အါလၢ Federal Union တၢ်ဖံးအီၣ်မၤအီၣ်သကိးလၢကီၢ်ပယီၤပူၤ ကဘၣ်ဖံးအီၣ်မၤအီၣ်ဒ်လဲၣ်, ကဘၣ်သူၣ်ထီၣ်ထံကီၢ်တဘ့ၣ်, တၢ် equality ထဲလဲၣ်, တၢ်ထဲသိးတုၤသိးထဲလဲၣ်န့ၣ် အဝဲသ့ၣ်ရဲၣ်ကဲမၤဂ့ၤကတၢၢ်လီၤ. နာ်သက့ဒီး မ့ၢ်ဘၣ်ကွၢ်အံၤဖဲဖဲန့ၣ်ဒီး တၢ်လၢဘၣ်အိၣ်ကံပာ်လီၤဝဲန့ၣ်ဒီး လီၤမၢ်လံဆံးအါလံလဲၣ်, လီၤမၢ်ဆံးအါလံလဲၣ်ဒီး ယတသံကွၢ်နၤဘၣ်, သုးခိၣ်သုးနၢ်, ပှၤလၢအဖီၣ်ကျိခိၣ်နၢ်ဒိၣ်ထီၣ်သ့ၣ်တဖၣ်န့ၣ် အဝဲဒၣ်ဖဲန့ၣ်ဒီး ပတၢ်မုၢ်လၢ်န့ၣ် တလၢာ်ဒံးဘၣ်, တကတၢၢ်ဒံးဘၣ်. တၢ်မုၢ်လၢ်အိၣ်ဒံးမူဒံး. အဃိန့ၣ် ပမ့ၢ်ကွၢ်ပှၤကညီအတၢ်ပၢၢ်ဆၢဝဲအံၤန့ၣ်န့ၣ် တဘျီဘျီမၤသးလီၤသူၣ်ခုသးခု တဘျီလီၤသးအံၤ လီၤအ့န့က့ၤ လီၤသးပှ့ၤက့ၤ လီၤနံၤက့ၤ, ဝဲကဲဝဲဒၣ်တၢ်ဃဲၤပူလၢဖးမုာ်ညါ တၢ်ဂ့ၢ်လၢဖးလီၤသူၣ်ပိၢ်သးဝး, very interesting လီၤ အဝဲန့ၣ်, အဝဲဒၣ် တဘျီဘျီန့ၣ်ဒီး ဆိကမိၣ်လီၤဂာ်တၢ်မုာ်တၢ်နီၢ်, တဘျီဘျီလီၤဂာ်ပှၤဖိသၣ်ဂဲၤလိာ်ကွဲ ကဲသးကါန့ၣ်, နာ်က့န့ၣ်ဒီး ဖဲဖဲအံၤန့ၣ်ဒီး ခဲခဲအံၤ ဘၣ်မနုၤလဲၣ် ပယီၤန့ၣ်ဒီး အဝဲဆီတလဲဝဲဒၣ်ထီဘိလီၤ. လၢ 1947 န့ၣ်ဒီး အ constitution တဘ့ၣ်, constitution န့ၣ်ဒီးမၤဝဲတဘ့ၣ်, အဝဲဒၣ်သူဝဲဒ်လဲၣ် တဂၤဒီးပတတဲလၢၤဘၣ်. လၢခံန့ၣ်ဒီး မၤမၤကဒံကဒါမ့ၢ် 62 ဧါ 63 ဧါ မၤထီၣ်ဒီးတဘ့ၣ်, မၤကဒံကဒါဖဲ 2008 န့ၣ် လၢ်ဒီးတဘ့ၣ်, အဝဲ constitution န့ၣ် ဆ့မၤမၤလီၤ. ဘၣ်မနုၤလဲၣ် သ့ၣ်ညါပှၤကညီသုးဖိတဖၣ်တၢ်အိၣ်သးလီၤ. ဘၣ်မၤဒ်လဲၣ်. အဃိန့ၣ်ဒီး ခဲခဲအံၤဒီးတၢ်ကတိၤန့ၣ် အါသီၣ်ထီၣ်ဝဲဒၣ်လၢပဒုးသုးမီၤစိရိၤလီၤ. သုးဖိကိးနီၢ်ဂၤဒဲး ဒီးခိၣ်နၢ် ပကဒုးဖျိးသုးမီၤစိရိၤလီၤ. တၢ်လၢပအဲၣ်ဒိးဟ့ၣ်ပလီၢ်န့ၣ်န့ၣ် ခဲခဲအံၤန့ၣ်န့ၣ် ပဒုးတၢ်န့ၣ်န့ၣ် လၢပှၤတဖုလၢပကိးအီၤလၢပပဒိၣ်, KNU န့ၣ် ပှၤပာ်အီၤလၢပဒိၣ်လီၤ. မ့ၢ်အကဆၢထၢၣ်သပှၢ်ကတၢၢ်လၢထံသဘျ့ကီၢ်သဘျ့ဧါ. အမ့ၢ်တဆၢထၢၣ်လၢထံသဘျ့ကီၢ်သဘျ့ဘၣ်န့ၣ်ဒီး နဖီၣ်ကျိနဒုးတၢ်န့ၣ်ဒီး နအိၣ်အပတီၢ်ဖဲလဲၣ် လၢဟီၣ်ခိၣ်တဘ့ၣ်အံၤအမဲာ်ညါ, ကဒီးပကတဲပၠးဒီးတပတီၢ်ဒီး, အဃိန့ၣ်ဒီး ပကွၢ်က့ၤလၢ မုၢ်မဆါတနံၤညါန့ၣ်ဒီး တၢ်လၢပထံဖိကီၢ်ဖိလိၣ်ဘၣ်ဝဲန့ၣ်ဒီး ယဆိကမိၣ်သးလၢ 60 မျးကယၤန့ၣ်ဒီး မ့ၢ်ဒၣ် ထံသဘျ့ကီၢ်သဘျ့န့ၣ်လီၤ. ယတဲတ့ၢ်တလီၢ်လီၢ်လီၤ. ခိၣ်နၢ်ကိးနီၢ်ဂၤဒဲး ယပာ်လုၢ်ပာ်ပှ့ၤအီၤ ပာ်ကဲအီၤ, နာ်သက့န့ၣ်ဒီး တၢ်လၢယၤန့ၣ် ယအဲၣ်ဝဲဒၣ်လၢ ဒ်သိးဝဲဒၣ် ပှၤကညီအံၤဒီးကအိၣ်ဒီးထံသဘျ့ကီၢ်သဘျ့, ဒီးယနာ်သပှၢ်ကတၢၢ်လၢပှၤကညီပဝဲကိးနီၢ်ဂၤဒဲး တမ့ၢ်ယၤဘၣ် တမ့ၢ်နၤဘၣ်, ပဝဲကိးနီၢ်ဂၤဒဲး ပမ့ၢ်ဟဲက့ၤလၢ constitution ဝဲန့ၣ်ဒီး ဘၣ်ယဲ constitution ပကမၤန့ၢ်သပှၢ်ကတၢၢ်လီၤ. ဘၣ်မနုၤလဲၣ် တၢ်ဒုးဒီးဒုၣ်ဒါဒုးအိၣ်, နဒုးဒုၣ်ဒါန့ၣ်က့ နတၢ်သူၣ်လီၤဝဲဒၣ်ထံရူၢ်ကီၢ်သဲးမ့ၢ်ဂ့ၤ တၢ် န government system သ့ၣ်တဖၣ် မ့ၢ်တအိၣ်နီတမံၤဘၣ်န့ၣ် နဒုးဖျိးနာ်က့ဒီး ခဲနဘၣ်ဒုးဒုၣ်ဒါဒ်လီၤ. နဒုးသုးမီၤစိရိၤန့ၣ် ပှၤမၤဆီၣ်ထွဲနၤမၤစၢၤနၤအိၣ်, ပှၤသူၣ်ကညီၤသးကညီၤနၤအိၣ်, ဘၣ်မနုၤသုးမီၤစိရိၤန့ၣ် အၢပှၤသ့ၣ်ညါ, နာ်က့ဒီးနမ့ၢ်ဘၣ်ဒုးကသုးဃုာ်လၢ အတမ့ၢ်သုးမီၤစိရိၤတဖုန့ၣ် နကမၤဒ်လဲၣ်. သုဝဲလၢသုဖီၣ်ကျိသ့ၣ်တဖၣ် သုကတီၤသုသးလံဧါ, သုဆိကမိၣ်ထံယဲၢ်ဧါ. တဘၣ်ဆိကမိၣ်လၢသုဒုးမီၤစိရိၤမ့ၢ်ဖျိးန့ၣ်ဒီးဝံၤဖဲန့ၣ်တဂ့ၤ. ပှၤတနီၤတဲ ပမ့ၢ်ဒုးဒၣ်မ့ၢ်ဝံၤမး ပကသူၣ်ထီၣ်မ့ၢ်, တၢ်ဒုးတၢ်ယၤအိၣ်ဒီးနမၤတသ့ဘၣ်မး, နာ်က့ဒီး foundation လၢအဝဲဒၣ် နကဘၣ်ဒါလီၤအ frame မ့ၢ်ဝဲဒ်သိးဟံၣ်တဖျၢၣ် နကဘၣ်ဒါလီၤဝဲအ frame န့ၣ် လီၤတံၢ်လီၤဆဲး, ကဘၣ်အိၣ်လီၤတံၢ်လီၤဆဲး. အဃိဒီးနမ့ၢ်ဒုးအီၤလၢထံကီၢ်ဒီးထံကီၢ်, နဖီၣ်ကျိန့ၣ်န့ၣ် တၢ်လၢနဖီၣ်ကျိန့ၣ် ပၢၢ်ဆၢတၢ်ဘျီန့ၣ်ဒီး အိၣ်ဒၣ်ထံကီၢ်လီၤ နကဘၣ်ဒုးအထံသဘျ့ကီၢ်သဘျ့လီၤ. ခဲခဲအံၤန့ၣ် နတဲလၢ KNU ဒုးတၢ် နတဲလၢသုးခွဲးလၢာ်ဒုးတၢ် နာ်က့န့ၣ်ဒီး ပ KNU ခိၣ်နၢ်လၢဒိၣ်ထီၣ်တကတိၤဝဲဒၣ်ထံသဘျ့ကီၢ်သဘျ့ဘၣ်. အဃိန့ၣ်ဒီး ပကဲထီၣ်ပှၤဒ်လဲၣ်တကလုာ်လဲၣ်, ပဒုးတၢ် ပမ့ၢ်ပှၤဒ်လဲၣ်ဖဲလဲၣ်တဖုလဲၣ်န့ၣ်ဒီး ပကတဲထီၣ်ဆူညါတပတီၢ်န့ၣ်လီၤ. အဃိဒီး တၢ်ပၢၢ်ဆၢဖဲ တဂၤတဂၤတဂၤ တၢ်ပၢၢ်ဆၢတဆီဘၣ်တဆီ တဆီဘၣ်တဆီ, ပကးဒီးမ့ၢ်တဲ ပှၤကညီဒ်ပတဲတ့ၢ်လီၤဒ်သိးမုၢ်ကိးန့ၣ် အတၢ်ပၢၢ်ဆၢန့ၣ်ဒ်ဖးမုာ်ညါ, ကးထီၣ်လၢ စးထီၣ်လံၤလံၤ, ဒီးပကွၢ်ဒၣ်ခိၣ်နၢ်, ခိၣ်နၢ်လၢအပၢတၢ်ပြးတၢ်ကိးနီၢ်ဂၤဒဲး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးနီၢ်ဂၤဒဲးလီၤ ယဲယထံၣ်န့ၣ်, နာ်က့န့ၣ်ဒီး တၢ်ပၢတၢ်ပြးလၢဘၣ်အူကၠံ ပာ်လီၤဝဲန့ၣ် ပှၤလၢကဟဲက့ၤကဒါအံၤဒီး မၤဃံးထီၣ်ဝဲန့ၣ်ဒီး လၢပၢပြးန့ၣ်ဒီးတအိၣ်ဘၣ်, လၢတၢ်ကတိၤလွံၢ်ထံၣ် လၢအဖီလာ်ခံထံၣ်န့ၣ်ဒီး မ့ၢ်တၢ်လၢအဂံၢ်ဆံးဘါစၢ် အဝဲန့ၣ်မ့ၢ်ယတၢ်ထံၣ်န့ၣ်လီၤ. မ့မ့ၢ်လၢအဖီခိၣ်ခံထံၣ်န့ၣ်ဒီး အိၣ်လၢလၢပှဲၤပှဲၤ ဂံၢ်ဆူၣ်ဘါဆူၣ် ဘၣ်မနုၤအဃိလဲၣ် ပကးတၢ်ပၢၢ်ဆၢတဆီတဆီန့ၣ်ဒီး ပမ့ၢ်ဘၣ်ကွၢ်အံၤဒီး ပ KNU, KNU ခီဖျိဒီး ခံဒီး KNDO အိၣ်ထီၣ် KNDO န့ၣ်ဒီးအိၣ်ဃဲးဃဲးလံ နာ်က့ ပတဲတ့ၢ်မးလၢ KNDO န့ၣ်ဒီး အိၣ်ဝဲဒၣ်လၢ KNU တၢ်ပၢတၢ်ပြးဖီလာ်, ပ KNU န့ၣ်ဒီး လၢခံဒီး KNDO ဖဲန့ၣ်ဒီး လၢမတၤဖု ကီၢ်ခိၣ်မါဘၣ်စးစၢၤဖဲန့ၣ် ဟးထၢၣ်သးမွဲ တၢ်ဂံၢ်ဆံးဘါစၢ်အိၣ်တကဲးတမှဲဒီး ဖဲန့ၣ်ဒီး မၤကဒံကဒါ အိၣ်လီၤလၢ KNLA, KNLA လၢပဖုဘိၣ်မၠး ဒုးအိၣ်ထီၣ်က့ၤဝဲန့ၣ် လၢမုၢ်မဆါတနံၤညါအံၤန့ၣ် ဖဲတချုးလၢ KNLA ဖဲန့ၣ်ဒီး ဘၢၣ်စၢၤဒီး KAF လၢညါ ကီၢ်သူလ့ၤ Army Force န့ၣ် အိၣ်တခါ, နာ်က့ဒီး မ့ၢ်လီၤမၢ်ဆံးလဲၣ် လဲၤကဲထီၣ်ဆံးလဲၣ် နာ်က့ဒီးအိၣ်တခါ, ပကွၢ်က့ၤန့ၣ်ဒီး ပကွၢ်က့ၤ တဆီတဆီတဆီ တုၤဒီးလၢ မ့ၢ်တဲလၢတုၤလၢ 94 95 လီၤဖးဒီး ပတၢ်ပၢၢ်ဆၢ DKB ကဲထီၣ် DKB လီၤ လီၤမၤကဒံကဒါလၢ 2007 န့ၣ်ဒီး မတၤကဲထီၣ်လီၤ PC မၤကဒံကဒါဖဲအပူၤကွံာ် မဟါအံၤ မဟါတ 2021, 22, 22 KNLA ပၢၢ်ထီၣ် KTLA ဝံသးစူၤ, ဒီးပမ့ၢ်ကွၢ်က့ၤဒီးတၢ်ပၢၢ်ဆၢတဖုညါအံၤန့ၣ်ဒီး တၢ်ကရၢကရိတဖုညါအံၤန့ၣ်ဒီး လၢတၢ်ကရၢကရိန့ၣ် ဒ်သိးယတဲတ့ၢ်လီၤ. ဖဲနကလဲၤန့ၣ် free လီၤ. အဖီၣ်န့ၢ်ဆူၣ်နၤတသ့ဘၣ်. အမ့ၢ်ဖီၣ်န့ၢ်ဆူၣ်နၤဒီး ထံကီၢ်ဖဲလဲၣ်တဘ့ၣ်တၢ်ကရၢလၢအဖီၣ်ဃံးဒၣ်န့ၣ်ဒီး အဝဲန့ၣ်မ့ၢ်တၢ်လၢအမၤကမၣ်ဝဲဒၣ်သဲစး ပှၤဂ့ၢ်ဝီခွဲးယာ် ပကိးဝဲဒၣ်လၢ human right သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် အဃိန့ၣ်ဒီး ပထံၣ်ဘၣ်လၢခီဖျိလၢတၢ်ဂံၢ်ဆံးဘါစၢ်ဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်န့ၣ်ဒီး တမ့ၢ်ပှၤကညီဘၣ်. တမ့ၢ်ပှၤကညီစံးဒၣ်ဘၣ်န့ၣ်ဒီး တမ့ၢ်ပှၤတဂၤအတၢ်မၤ ခီဖျိတမ့ၢ် personally ဘၣ်. မ့ၢ်ဒၣ်တၢ်ကရၢကရိတၢ်ဂံၢ်ဆံးဘါစၢ် တမ့ၢ်ပှၤတဂၤတဂၤတၢ်ဂံၢ်ဆံးဘါစၢ်ဘၣ်. တၢ်ကရၢကရိအတၢ်ဂံၢ်ဆံးဘါစၢ် ပှၤလၢတီခိၣ်ရိၣ်မဲဒီး ဖီၣ်ဃာ်ဝဲဒၣ်တၢ်ကရၢကရိန့ၣ်တန့ၢ်ဘၣ်. မ့ၢ်တဲဒီးလၢခံန့ၣ်ဒီး ဒ်သိးပ DKB န့ၣ် လီၤဖးဒီးတဖုခံဒီး ဖဲ 2016 လဲၤဒီး အိၣ်တဘျုးဖုကဲးပြဲးကဲးပြဲး နာ်က့န့ၣ်ဒီးတၢ်ခဲလၢာ်ခဲဆ့န့ၣ်ဒီး မ့ၢ်ဒၣ်ပှၤဖီၣ်စုကဝဲၤလီၤ. နီၣ်ဂံၢ်တၢ မ့ၢ်နီၣ်ဂံၢ်တၢ နီၣ်ဂံၢ်ခံန့ၣ် အပှၤကျါန့ၣ်တၢ်အိၣ်လီၤ. နာ်က့ဒီးတဘၣ်သးခုလၢ နဖီၣ်ဘၣ်ကျိဝဲန့ၣ်ဒီး နဒုးဘၣ်နခးဘၣ်တၢ်, ဒီးနတဘၣ်သးခုလၢ ပှၤဟဲမၤသကိးဘၣ်တၢ်ဒီးနၤ ပှၤဟဲဒုးသကိးတၢ်ဒီးနၤ မုၢ်မဆါတနံၤညါ ပယီၤဟဲထီၣ်ရး PDF မ့ၢ်ဂ့ၤ BPL မတၤလဲၣ် ပပှၤကညီဖိသ့ၣ်တဖၣ် သးခုဝဲ ခီဖျိလၢပှၤတဖုထီဒါက့ၤအပဒိၣ်, ထီဒါသုးမီၤစိရိၤတဖုန့ၣ် တၢ်နီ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 ၢ်ကီၢ်န့ၣ်ဒီး ပှၤတကျဲးမ့ၢ်အဲၣ်ဒိးဒုးကဲ အနီၢ်ကီၢ် ပမ့ၢ်အိၣ်ဒ်ပဒိၣ်တဖုအသိးသိး လီၤတံၢ်လီၤဆဲးဒ်သိး ဘၣ်အူယံၤပာ်လီၤဝဲန့ၣ်ဒီး ပှၤတကျဲးမ့ၢ်အဲၣ်ဒိးဒုးဒီးန့ၣ် ကဘၣ်ကဲထီၣ်နထံဖိကီၢ်ဖိ, ကဘၣ်ဟဲကဲထီၣ်နထံဖိကီၢ်ဖိဒီး ကဘၣ်မၤဝဲဒၣ်ထံကီၢ်တၢ်, ကဘၣ်ဟဲကဲထီၣ်ဝဲဒၣ်ထံကီၢ်အဖိအလံၤ, ဒီးကဘၣ်အိၣ်ဒီးထံကီၢ် ကဘၣ်အၢၣ်လီၤအီလီၤသးလၢထံကီၢ်နီၣ်ဂံၢ်လီၤတံၢ်လီၤဆဲး. အဝဲအံၤတမ့ၢ်ဘၣ်. ပဟဲမၤသကိးဒီးသုအမ့ၢ်အကတၢၢ်ဒ်လဲၣ်, ခီဖျိလၢထံကီၢ်ပဒိၣ်တအိၣ်ဘၣ်အဃိန့ၣ် ကီၢ်သူလ့ၤပဒိၣ်တအိၣ်ဘၣ်အဃိန့ၣ်န့ၣ် တၢ်ကတၢၢ်ကမၤရံအသးဒ်လဲၣ်ဒီး ပကကွၢ်ဒီးဆူညါတပတီၢ် ပကတဲ, ပကကွၢ်ဒီးတၢ်မ့ၢ်ဟဲဖျါထီၣ်မး ပကတဲဒီးဆူညါတပတီၢ်. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် ပှၤကညီဖိ, ပှၤတၢ်ပၢၢ်ဆၢဖိ, ပှၤဒုးတၢ်ဖိ ကိးနီၢ်ဂၤဒဲး, သုဒုးတၢ်အံၤ ယနာ်သပှၢ်ကတၢၢ်လၢ သုအဲၣ်ဒိးအိၣ်ဝဲဒၣ်ဒီးပဒိၣ်ဒီးသုထံသုကီၢ်န့ၣ်လီၤ. အဃိဒီးသုခိၣ်သုနၢ်လၢအကတိၤတၢ်ဘၣ်ဃးတၢ်ကရၢကရိတၢ်ဖံးတၢ်မၤ federal ဝဲအံၤဒီး ယဆိကမိၣ်သး သုတဲနာ်က့ သုဖီၣ်နာ်က့ကျိ သုဒုးနာ်က့တၢ်န့ၣ်ဒီး အဝဲအံၤမ့ၢ်တၢ်တခါလၢ မၤဘၣ်ဒိဝဲဒၣ်ထံဖိကီၢ်ဖိဖးဆါညါ, ထံဖိကီၢ်ဖိသ့ၣ်တဖၣ်နာ်က့ဒီး တုၤလၢမ့ၢ်သ့ၣ်ညါနၢ်ပၢၢ် ပဝဲဒၣ်ပကဲထံဖိကီၢ်ဖိလီၤ. ပကဲထံဖိကီၢ်ဖိနာ်က့ဒီး ပမ့ၢ်တဲဒီးပဃုသ့ၣ်ညါဒ်ပမ့ၢ်ထံဖိကီၢ်ဖိတဂၤ ပသ့ၣ်ညါဒ်ထံဖိကီၢ်ဖိအပတီၢ်လီၤ. အဃိန့ၣ်ဒီး ထံဖိကီၢ်ဖိကိးဂၤဒဲး ယကြၢးလၢကနၢ်ပၢၢ်ဒၣ်ဝဲအံၤစ့ၢ်ကီး, တသ့ဖဲအသ့မး, ဒ်သိးပှၤန့ၣ် ခီဖျိလီၤ, ပမ့ၢ်မၤလၢ COVID မ့ၢ်ဝံၤဒီးဝံၤဒီး ယတဲတ့ၢ်လၢထံကီၢ်လၢအလဲၤထီၣ်လဲၤထီန့ၣ်ဒီး တမ့ၢ်ဝဲဒၣ် ပဒိၣ်ဂ့ၤလဲၤသံဘၣ်, တမ့ၢ်ခိၣ်နၢ်ဂ့ၤ, ထံဖိကီၢ်ဖိန့ၣ်ဂ့ၤ, ထံဖိကီၢ်ဖိန့ၣ် နၢ်ပၢၢ်တၢ်, ဘၣ်မနုၤထံဖိကီၢ်တၢ်တဘၣ်န့ၣ် ထံဖိကီၢ်ဖိတဲဘူး, အဃိန့ၣ်ဒီးတနံၤညါအံၤန့ၣ်န့ၣ် လၢယအဲၣ်ဒိးတဲန့ၣ် ပှၤကညီဖိသ့ၣ်တဖၣ် ပဒုးတၢ်နံၣ်တုၤဒီးပအိၣ်ပတီၢ်ဖဲလဲၣ်န့ၣ်ဒီး ပကဟဲက့ၤကဒါအံၤလၢ research လၢ ပသ့ၣ်ညါနၢ်ပၢၢ်ထွဲ, ဒီးပကွၢ်ပဖးဘၣ်, ဒီးပသရၣ်သမါလၢသိၣ်လိပှၤ, တၢ်သိၣ်လိဒီးပကွၢ်န့ၣ် ဒီးပအဲၣ်ဒိးတဲစ့ၢ်ကီးသု အဃိန့ၣ်ဒီးခဲခဲဒီး ပပှၤကညီန့ၣ်ဒီးလၢအပူၤကွံာ် အနံၣ် ဖဲလၢ မ့ၢ်တဲလၢ 1948 န့ၣ်, 49, 50, 51, 52 တၢ်သ့ၣ်တဖၣ်န့ၣ် ပှၤကညီန့ၣ်ဒီး တၢ်အိၣ်ဖျါဖျိဖျိဖျါဖျါလၢ အဝဲတကဲဝဲဒၣ် ကီၢ်လီၤဝါတၢ်ကတိၤလၢ rebel လၢပှၤပူထီၣ်လီတၢ်ဘၣ်. အဝဲအိၣ်ဒၣ်လၢ ပှၤတဖုလၢအဲၣ်ဒိးထုးဖးသးဒီး ကီၢ်ပယီၤ, ဒီးအဲၣ်ဒိးသူၣ်ထီၣ်ဝဲထံအကီၢ်, ဒီးပမ့ၢ်တဲန့ၣ်ဒီးဟီၣ်ခိၣ်ဒီဖျၢၣ် ပသူၣ်ပိၢ်သးဝးဃုာ်ဒီးအီၤလီၤ. ဘၣ်မနုၤလဲၣ်, ဒ်ပသ့ၣ်ညါတ့ၢ်လီၤ. နဃ့ထီၣ်ထံဃ့ထီၣ်ကီၢ်ဒီး နအဲၣ်ဒိးအိၣ်ဒံးပှၤတကလုာ်အသိးန့ၣ် နတမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီဘၣ်န့ၣ်, အဝဲန့ၣ်ပှၤတဲဝဲအါဂၤလံ, ဒီးသုနၢ်ဟူဘၣ်လံ ဒီးတဲကဒီးသုအသီတဘျီဒီး နမ့ၢ်အဲၣ်ဒိးအိၣ်ထီၣ်ဒ်ထံကီၢ်တဘ့ၣ်အသိးန့ၣ်ဒီး နတမၤကမၣ်ဝဲဒၣ်ဟီၣ်ခိၣ်ဘီမုၢ်တၢ်သိၣ်တၢ်သီဘၣ်. နတမၤကမၣ်စ့ၢ်ကီးဝဲဒၣ် ပှၤလၢနအိၣ်ထံကီၢ်လၢနအိၣ်အပူၤန့ၣ်တၢ်သိၣ်တၢ်သီဘၣ်. ဘၣ်ဆၣ်ဒီးထံကီၢ်လၢပကိးလၢ state parent ဝဲဒၣ် parent state အမ့ၢ် mother state အမ့ၢ် နကီၢ်တဘ့ၣ်ဃီလၢနအိၣ်အပူၤန့ၣ်န့ၣ် အဒိကီၢ်ပယီၤန့ၣ်န့ၣ် အဝဲဒၣ်ကကိးနၤလၢ rebel ပှၤပူထီၣ်လီတၢ် ပှၤကကိးနၤအမျိုးမျိုးလီၤ. အဃိန့ၣ်ဒီးအဝဲ ဘၣ်ဆၣ်ဒီးခီဖျိလၢနၤန့ၣ်ဒီး နဂဲၤဆၢထၢၣ်လၢ နကအိၣ်ဒံးပှၤတကလုာ်ဒ်ထံကီၢ်တၢ်သဘျ့အဃိန့ၣ်ဒီး အဝဲသ့ၣ်အမ့ၢ်ကိးနာ်က့နၤန့ၣ် လၢဟီၣ်ခိၣ်အမဲာ်ညါလၢပှၤဖးလံာ်ဖးလဲၢ် ပှၤကွဲးလံာ်ကွဲးလဲၢ်မဲာ်ညါန့ၣ် နတမ့ၢ်ဝဲဒၣ် ပှၤပူထီၣ်လီထီၣ်တၢ်ဘၣ်. နကဲဒၣ်ပှၤတဂၤလၢအဘၣ်ဝဲဒၣ် အိၣ်ဝဲဒၣ်လၢ တၢ်ဂဲၤဆၢထၢၣ်လၢအဘၣ်ဝဲဒၣ်ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီန့ၣ်လီၤ. နာ်က့ဒီး ပမ့ၢ်ဘၣ်ကွၢ်က့ၤလၢမုၢ်မဆါတနံၤညါအံၤဟီန့ၣ်န့ၣ်, ပမ့ၢ်ဘၣ်ကွၢ်လၢမုၢ်မဆါတနံၤညါအံၤဟီန့ၣ်န့ၣ် ပ KNU အတၢ်မၤခဲလၢာ်ခဲဆ့န့ၣ်ဒီး ခဲခဲန့ၣ်ဒီး နမ့ၢ်လဲၤ search ကွၢ်ဝဲဒၣ် လၢ YouTube မ့ၢ်ဂ့ၤ မတၤမ့ၢ်ဂ့ၤဒီး ဝဲပပှၤကညီ ပှၤမ့ၢ်ကွဲးလံာ်ကွဲးလဲၢ်မ့ၢ်ဂ့ၤ ပကဲဒီး rebel လီၤ. ပှၤပူထီၣ်လီတၢ်ဖိလီၤ. ဒီးအဝဲန့ၣ်ပဘၣ်တူၢ်လိာ်လီၤ. ပှၤတဖုလၢနဖီၣ်ကျိဒီးနပဒိၣ်ပပှၢ်တအိၣ်ဘၣ် နတၢ်ပၢတၢ်ပြးတအိၣ်လီၤတံၢ်လီၤဆဲးဘၣ်န့ၣ်ဒီး နမ့ၢ်ပှၤပူထီၣ်လီတၢ်ဖိလီၤ. ဘၣ်မနုၤလဲၣ် ပတဲလံ KNU န့ၣ် ကဘၣ်ဒံး ပကဘၣ် reform က့ၤဝဲဒၣ် government န့ၣ် ပဆၢမုၢ်လၢ်ဒ်န့ၣ် ပတဲ ဒီးပှၤအါဂၤတဲပနၢ်ဟူဘၣ်က့ၤ တမ့ၢ်လၢ ပသ့ပဘၣ်အဃိဒီး ပဟ့ၣ် တဲသုဒီးသုကဘၣ်မၤတမ့ၢ် ကြၢးလၢသုကစၢ်ဒၣ်ဝဲသုသ့ၣ်ညါလီၤ ဒီးသုသ့ၣ်ညါလီၤ. အဃိဒီးလၢဟီၣ်ခိၣ်ဒီဘ့ၣ်အမဲာ်ညါ ပဒုးဒီးပခးကျိပိာ်ဖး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 န့ၣ်ဒီး ဒ်သိးလၢပခိၣ်ပနၢ်မၤတၢ်ကဘၣ်အဂီၢ်စ့ၢ်ကီးန့ၣ် ယအဲၣ်ဒိးကတိၤတၢ်ဒီးမ့ၢ်ဒၣ် ပှၤသုးခိၣ်သုးနၢ်သ့ၣ်တဖၣ်လီၤ လၢအဖီၣ်ကျိသ့ၣ်တဖၣ်န့ၣ်အဂီၢ် သုဖီၣ်ကျိဒီးသုမ့ၢ်တၢၢ်လၢ federal မ့ၢ်ဒီး လၢဟီၣ်ခိၣ်ဒီဘ့ၣ်မဲာ်ညါန့ၣ်ဒီး သုဒုၣ်သုဒါလၢအနၢ်ပၢၢ်သ့ၣ်တဖၣ်ဒ်နံၤဝဲဟဲဟဲလီၤ. သုတဲတၢ်က့ၤဖဲလဲၣ်တဲတဲ, ပှၤလၢအသံဒီးတမ့ၢ်ပှၤကျါန့ၣ် အိၣ်ဒၣ်ဖိလံၤသုဝဲတဲဝဲအသးဖိသးလံၤကျါန့ၣ် အ့ၣ်လိာ်ဒၣ်ဝဲအသးကဒဲကဒဲလီၤ. တၢ်န့ၣ်လဲၣ်မ့ၢ်ကတိၤလၢ federal န့ၣ်, ဘၣ်ဆၣ်ဒီးနမ့ၢ်ကတိၤတၢ်လၢထံကီၢ်တၢ်ကတိၤန့ၣ်ဒီး လၢအဝဲသ့ၣ်တဖၣ်အဂီၢ်န့ၣ် တၢ်ဘၣ်ဖးဃံးညါ ဖးဆါညါ. အဃိန့ၣ်န့ၣ် ပဝဲ ပှၤလၢအဖီၣ်တၢ်စုကဝဲၤ ပှၤလၢအဒုးတၢ်ခးကျိသ့ၣ်တဖၣ်န့ၣ် အဂီၢ်ဂီၢ်န့ၣ် ကွၢ်သုးခိၣ်သုးနၢ်မၤတၢ်လီၤတံၢ်လီၤဆဲး, မ်သုတကဲထီၣ်ပှၤမၤကမူၤမၤကမၣ်တၢ် လၢဟီၣ်ခိၣ်တဘ့ၣ်အံၤအမဲာ်ညါတဂ့ၤ, မ်သုတကဲထီၣ်ပှၤတဖုလၢအလီၤမဲာ်ဆှးလၢဟီၣ်ခိၣ်တဘ့ၣ်အမဲာ်ညါတဂ့ၤ. အန့ၣ် ပအဲၣ်ဒိးတဲသကိးဒ်န့ၣ်, ပတၢ်အိၣ်မူန့ၣ်တကဲခံဘၣ်. တၢ်လၢပတဲသ့ၣ်တဖၣ်အံၤန့ၣ်ဒီး မ့ၢ်တၢ်လၢပဟ့ၣ်ကူၣ်ဟ့ၣ်ဖးတၢ်လၢပသ့ၣ်ညါလိာ်သးဒီး အဝဲမ့ၢ်တၢ်စီၤပၤအူကၠံပာ်လီၤဝဲလံ, တမ့ၢ်လၢပဟးထွံၣ်တဲန့ၣ်ဘၣ်. အဃိန့ၣ်ဒီး သုဝဲလၢသုဖီၣ်ကျိကိးနီၢ်ဂၤဒဲး, သုဘၣ်ဟ့ၣ်ဂံၢ်ဘါတၢ်လၢအဘၣ်, တၢ်လၢတဘၣ်ဘၣ်န့ၣ်ဒီးသုဘၣ်တဲ အဘျီဆူအဘျီပခိၣ်ပနၢ်တဲဝဲဒၣ်, တၢ်ဘၣ်န့ၣ်ပတဲကဘၣ်ဘူး, တၢ်တဘၣ်န့ၣ် ပတဲအီၤကဘၣ်ဘူး. နာ်က့န့ၣ်ဒီး ပတဲဘူးလီၤလၢနအိၣ်ကီၢ်လၢအသဘျ့အံၤလီၤ. နအိၣ်ဘၣ်လၢကီၢ်သူလ့ၤပူၤ နတဲစးဘၣ်တၢ်ဘၣ် နတဲလၢအဘၣ် နခိၣ်သးဃံအပိာ်မုၣ်အိၣ်ဒီး နတဲဘူးမးန့ၣ်, နခိၣ်သးဃံအပိာ်မုၣ်တအိၣ်နတဲတဘူးဘၣ်. အဃိန့ၣ်ဒီး တၢ်သ့ၣ်တဖၣ်ပဘၣ်မၤဂ့ၤထီၣ်လၢကျဲကိးကပၤဒဲးလီၤ. တၢ်သ့ၣ်တဖၣ်အိၣ်လၢတၢ်ကတိၤလီၤ. တဲတၢ်မ့ၢ်တၢ်တီ တၢ်ဘၣ်တဲကဘၣ်ဘၣ် တၢ်တဘၣ်ဘၣ်တဲလၢ အတဘၣ်ဘၣ်န့ၣ်ကဘၣ်ဘူး. အန့ၣ်ကီးန့ၣ်အိၣ်ဒီးတၢ်ကတိၤလီၤနီၢ်နီၢ်န့ၣ်ဒီး တၢ်သ့ၣ်တဖၣ်န့ၣ် နတဲအီၤ ပှၤတဲအါဂၤပှၤလီၤမၢ်ကွံာ် ဒီဒူၣ်ဒီဂီၢ်လံ ပတတဲလၢၤဘၣ်. အဃိန့ၣ်ဒီး ခဲခဲန့ၣ်ဒီး ယနာ်ကတၢၢ်လၢသုးဖိလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်ဒုး အဲၣ်ဒိးအိၣ်ဒီးထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီးတဟါညါအံၤန့ၣ်ဒီး လၢပကအိၣ်ဒီးထံသဘျ့ကီၢ်သဘျ့အဂီၢ်န့ၣ် တစဲးခံဒံးဘၣ်. ဘၣ်မနုၤပကွၢ်လၢတၢ်က့ၢ်ဂီၤခဲလၢာ်ကဆ့န့ၣ်အိၣ်လၢပှဲၤလံ, အိၣ်ဒၣ်လၢတၢ်န့ၣ်ဒီး ပကဘၣ်ဒုးအိၣ်ထီၣ်က့ၤ ပကီၢ်သူလ့ၤ government လီၤတံၢ်လီၤဆဲး, အဝဲန့ၣ်လီၤတံၢ်လီၤဆဲး, ခံ ကီၢ်သူလ့ၤသုးမုၢ်ဒိၣ် ဘၣ်မနုၤလဲၣ် ပကးထီၣ်လၢတၢ်ပၢဆှၢလၢမုၢ်ကၢၢ်ယတဲန့ၣ် တၢ်ပၢဆှၢစးထီၣ်န့ၣ် တၢ်သ့ၣ်တဖၣ်တအိၣ်လီၤတံၢ်လီၤမံနီတဘျီဘၣ်. နကဘၣ်အိၣ်ယဲၢ်တၢ်ဂ့ၢ်မိၢ်ပှၢ်န့ၣ် တၢ်ကျဲကဘၣ်အိၣ်လီၤတံၢ်လီၤမံ. ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤအတၢ်ပနီၣ် ကီၢ်သူလ့ၤအ seal န့ၣ် ကဘၣ်အိၣ် အသုးမုၢ်သံၣ်ဘိ အထံဖိကီၢ်ဖိ အကီၢ်အလဲၢ်အထီ တၢ်သ့ၣ်တဖၣ်အံၤဒီး မ့ၢ်ဒၣ်တၢ်မိၢ်ပှၢ်လၢပကဘၣ်မၤအီၤန့ၣ်လီၤ. နခးနက့ပျိဒူၣ်ဒူၣ်ဒူၣ် နခးသကိး နမၤသကိး နဒုးသကိးသုးမီၤ နတၢ်ကျါမ့ၢ်တအိၣ်ဘၣ်န့ၣ်ဒီး ဒ်သိးယတဲတ့ၢ်မုၢ်ကၢၢ်လၢထးလီၤ. နဒုးသုးမီၤစိရိၤဒုးကိးညါဒံး, နမ့ၢ်ဘၣ်ဒုးက့ၤပှၤတဖုဃီလၢ ဟဲမၤစၢၤနၤအံၤဒုး နကမၤဒ်လဲၣ်, နကတဲာ်ကတီၤသးဒ်လဲၣ်. အဝဲသ့ၣ်တဖၣ်တမ့ၢ်သုးမီၤစိရိၤဘၣ်. အဃိန့ၣ်ဒီး ပအဲၣ်ဒိးလၢတၢ်လၢပမၤအီၤအံၤန့ၣ်ဒီး ကအိၣ်ဝဲဒၣ် လီၤတံၢ်လီၤဆဲး, ကအိၣ်ဖျါဝဲဒၣ်ဖျိဖျိဖျါဖျါ ဒ်ပှၤတကလုာ်အသိး, အဃိဒီးကျဲဒုးမ့ၢ်တၢ်ကီတၢ်ခဲတၢ်နးတၢ်ဖှီၣ်လီၤ. တၢ်ဒုးန့ၢ်ထံဒုးန့ၢ်ကီၢ်န့ၣ်တဘီတဘါဘၣ်. နာ်က့ဒီးအကျဲအိၣ်သပှၢ်ကတၢၢ်, အပှၤမၤဝဲန့ၢ်ဒီဒူၣ်လံ. ထံကီၢ်မၤမတန့ၢ်နီတဘ့ၣ်ဘၣ်ဟီဒီး ပတဲတမ့ၢ်မး, ထံကီၢ်လၢအလိၣ်ဒီးဖးဒီး အိၣ်ဖျဲၣ်ဒီးသ့ၣ်တဖၣ်န့ၣ် လဲၤဝဲဒီးမၤဝဲန့ၣ်, အဃိဒီးပနာ်လၢပပှၤကညီစ့ၢ်ကီး ခိၣ်နၢ်မ့ၢ်ဂ့ၤဆၢထၢၣ်ဒ် ဘၣ်အိၣ်ယံၤအတၢ်ပာ်လီၤထံသဘျ့ကီၢ်သဘျ့ဒီး ယနာ်သပှၢ်ကတၢၢ်လၢ တၢ်လဲၤဝဲအံၤဒ်ကန့ၢ်စ့ၢ်ကီးသပှၢ်ကတၢၢ်န့ၣ်လီၤ. အဃိန့ၣ်ဒီး တဟါညါဒ်ပတဲဒၣ်တအါတစှၤဘၣ်. နာ်က့လၢပကန့ၢ်က့ၤဒၣ် ပထံသဘျ့ကီၢ်သဘျ့အီၤ ပဘၣ်လဲၤဒ်လဲၣ်န့ၣ်ဒီး ပတဲသကိးသ့, ယအိၣ်ဒီးသရၣ်လၢဟ့ၣ်ကူၣ်ဟ့ၣ်ဖးဒီး တံၤဖိသကိးဖိလၢအနၢ်ပၢၢ်နၢ်ဘှါ ယဲဒၣ်ယသံကွၢ်တၢ်မ့ၢ်ဘၣ်ဃးထံသဘျ့ကီၢ်သဘျ့န့ၣ် ဘၣ်လဲၤဒ်လဲၣ် ဘၣ်မၤဒ်လဲၣ်, သရၣ်လၢပှၤကညီအိၣ်လၢပှၤကူၣ်ဘၣ်ကူၣ်သ့အိၣ်ဒီဒူၣ်လံ နၢ်ပၢၢ်နၢ်ဘှါတၢ်, အဃိဒီးပပာ်ကဖၢလၢသးလၢပပှၤကညီကူၣ်ဘၣ်ကူၣ်သ့အိၣ်ဒီဒူၣ်လံ. အဃိဒီးလၢပဘၣ် reposition ပကဘၣ်ပာ်ဂ့ၤတၢ်လီၢ်လၢအဘၣ် ပှၤတဂၤန့ၣ်ကြၢးအိၣ်ဖဲန့ၣ်ဒီး တအိၣ်ဖဲန့ၣ် ပှၤတဂၤကြၢးအိၣ်လၢန့ၣ်အိၣ် လီၤဆ့ၣ်နီၤသ့ၣ်တဖၣ်တဘၣ်ဘၣ်အဃိန့ၣ်ဒီး တၢ်လဲၤဘုဘူဆါဃး, အဃိဒီးယအဲၣ်ဒိးလၢခိၣ်နၢ်လၢအဖီၣ်ကျိဖးဒိၣ်သ့ၣ်တဖၣ်န့ၣ် သုတဘၣ်ပာ်ကဖၢလၢသးလၢသုဒုးမီၤစိရိၤလီၤပှီၢ်တဂ့ၤ. မ့မ့ၢ်တခီတၢ်လၢအဒိန့ၢ်ဒ်န့ၣ်ဒီး လၢပကိးဝဲဒၣ်တၢ်ပၢတၢ်ပြးလၢနကဘၣ်ဆီလီၤဃံးဃီၤဒီးဝဲန့ၣ်ဒီး ပှၤသ့ၣ်တဖၣ်န့ၣ် ဒုးတၢ်မ့ၢ်ဝံၤဒီး အပဒိၣ်န့ၣ် တသီခံသီဒံးလီၤ အပဒိၣ်လံ. အပဒိၣ်သ့ၣ်တဖၣ်န့ၣ် ဟူထီၣ်ကီၢ်ဂ့ၤကီၢ်ယဲၢ်လၢပတၢ်န့ၣ်ဟီ ပပဒိၣ်မံၤတဟူသးတဖျါနီတစဲးဒံးဘၣ်. အဃိန့ၣ်ဒီး ဘၣ်ပလီၢ်သးလၢကျဲကိးကပၤဒီး အဲၣ်ဒိးတဲသုထဲန့ၣ်လီၤ. တဲအါဒ်တဲတသ့ဒံးဘၣ်. တၢ်ဆၢကတီၢ်ကအိၣ်ဝဲတကတီၢ်လၢ ပကတဲသကိးလၢခံ ဒီးတဟါညါအံၤဒီးလၢခံကတၢၢ် အဲၣ်ဒိးဆၢဂ့ၤဘၣ်က့ၤကီၢ်သူလ့ၤအဖိခွါ, ဘၣ်မနုၤပသူတၢ်ကတိၤလၢကီၢ်သူလ့ၤလီၤ. ဘၣ်မနုၤယဘၣ်ယအဲၣ်ဒိး ပှၤကညီန့ၣ်ဒီး ပှၤကညီန့ၣ်ဒီးကဲပှၤကညီခဲလၢာ်လီၤ. နအိၣ်လၢကီၢ်ဖဲလဲၣ်တဘ့ၣ်အပူၤလဲၣ်. မ့ၢ်ဒီးပှၤကီၢ်သူလ့ၤဖိန့ၣ်ဒီး အဝဲကဘၣ်အိၣ်ဒီး citizen လၢကီၢ်သူလ့ၤပူၤ, ကိးလၢကီၢ်သူလ့ၤ, ကီၢ်သူလ့ၤ, ကီၢ်သူလ့ၤန့ၣ်ထံကီၢ်န့ၣ်, ကီၢ်သူလ့ၤန့ၣ်ဒ် နကကိးယၤလဲၣ် ကီၢ်သူလ့ၤန့ၣ် ကွၢ်လၢနကကိးယၤလဲၣ်. ပှၤတကျါန့ၣ်ဒီး အဝဲအိၣ်ဒီး citizen လီၤတံၢ်လီၤဆဲးလၢကီၢ်သူလ့ၤအပူၤ, ပှၤသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် ကီၢ်သူလ့ၤန့ၣ် လီၤဆီန့ၢ်ပှၤကညီန့ၣ် ယအဲၣ်ဒိးတဲယၤန့ၣ်လီၤ. ပှၤကီၢ်သူလ့ၤဖိန့ၣ် လီၤဆီန့ၢ်န့ၣ် ကညီဖိန့ၣ်ကန့ၣ်လီၤ. ကီၢ်သူလ့ၤဖိန့ၣ်အိၣ်ဒီး citizen လၢကီၢ်သူလ့ၤအပူၤ, မ့ၢ်ပှၤကညီဖိန့ၣ်အိၣ်လၢကီၢ်ကၠီၣ်တဲာ် အိၣ်အမဲရကၤ အိၣ်ထံကီၢ်န့ၣ် ပှၤကညီဖိခဲလၢာ်လီၤ. အဃိန့ၣ်ဒီးပှၤဒုးအိၣ်ဒီး ယမ့ၢ်ကညီအိၣ်တခါန့ၣ်ဒီး တၢ်နအိၣ်လၢထံကီၢ်ဖဲလဲၣ်တဘ့ၣ် နမ့ၢ်ပှၤကညီလီၤ. နာ်က့ဒီး မ့ၢ်ကီၢ်သူလ့ၤဖိန့ၣ်ဒီး မ့ၢ်ဘၣ်မၤဘၣ်ဒံးအီၤဒံး ကအိၣ်ဒံးဝဲတပတီၢ်ဒံး. အဃိန့ၣ်ဒီး ကီၢ်သူလ့ၤဖိလီၤဆီအိၣ်ဒီး citizen လၢကီၢ်သူလ့ၤပူၤအီၤ, အပဒိၣ်န့ၣ်ပှၤကီၢ်သူလ့ၤဖိအီၤ, ပှၤကညီဖိဒီး မ့ၢ်ပှၤကညီဖိဒီး ယမ့ၢ်ကညီန့ၣ် ပဒိၣ်လၢအမဲရကၤ Australia Norway Sweden ကွၢ်လၢနအဲၣ်ဒိး အဝဲန့ၣ်န့ၣ် free လီၤ. အဃိဒီးတဟါညါအံၤဒ်ပတဲဒၣ်ဖးရၣ်ဖိညါ ခီဒီး နဃ့န့ၣ်ဒီး ပအဲၣ်ဒိးဆၢဂ့ၤဆၢဝါဘၣ်က့ၤ ပပှၤကလုာ် ကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး, ပကအိၣ်မူသကိးတီတီလိၤလိၤ, ယနာ်သပှၢ်ကတၢၢ်လၢတၢ်တီတၢ်လိၤမ့ၢ်အိၣ်ဖျါထီၣ်န့ၣ်ဒီး တၢ်မၤနၢၤဒုးအိၣ်လီၤ. ယဲယတၢ်နာ်န့ၣ်အိၣ်ထဲန့ၣ်လီၤ. ဘၣ်မနုၤလဲၣ် တၢ်တီတၢ်လိၤမ့ၢ်တအိၣ်ဘၣ်ဒီး ကူၣ်ဘၣ်ကူၣ်သ့ထဲလဲၣ် နၢ်ပၢၢ်ထဲလဲၣ်နာ်က့န့ၣ်ဒီး ယနာ်လၢ ပပှၤကညီဟီဒီး တၢ်စံၣ်စိၤတဲစိၤပာ်လံ ဒီးလၢလုၢ်လၢထးအိၣ်စ့ၢ်ကီး, လၢပှၤလၢအဘူၣ်ထီၣ်ဘါယွၤနာ်က့ဒီးအိၣ်စ့ၢ်ကီး, အခီတၢ်မ့ၢ်တၢ်တီန့ၣ်, အဃိန့ၣ်ဒီး ပကအိၣ်မူသကိးတီတီလိၤလိၤ, ဟံးဃာ်သကိး ပကီၢ်သူလ့ၤမိၢ်ပၢ်ဖံဖုလၢပျၢၤတဖၣ် အတၢ်ကၠီတၢ်ဆှံ တၢ်ဂ့ၤတၢ်ဝါသ့ၣ်တဖၣ်, အဝဲဒၣ်လုၢ်လၢ်လၢအကၠီဆှံသ့ၣ်တဖၣ် ပကဟံးဃာ်သကိး, အဝဲန့ၣ်ဒီးမ့ၢ် တဟါညါအံၤ ကီၢ်သူလ့ၤ Direction Reconciliation Center အတၢ်ဆၢမုၢ်လၢ် ဒီးကတိၤလၢတအါတစှၤဘၣ်အမံးနံး 40 လၢကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.